the interest by paying off your credit card in full. ပှၤဆီၣ်လီၤတဲာ်ဝဲခံဝီ, သးတမုာ်ဘၣ်. မုၢ်ယဲၢ်နံၤဟါဒီးနီၤ ကွၢ်လၢဆီၣ်ကဲလဲၣ်. ပက့ၤတဲကဒါလၢသုးက့လွံၢ်ဂ့ၢ်အီၤ. Yes. လၢယသးလၢယမ့ၢ်တဲတၢ်လၢအကရ့ဒိၣ်တဘျီတဘျီန့ၣ်, လၢယမ့ၢ်တဲယသးလၢ အဝဲဒၣ် ပကတဲလဲၣ် Okay, okay, bye bye. Okay နီၤ, ကွၢ်လၢ report ကဲလီၤ, ယကစၢ်ခါကတဲက့ၤတၢ်တဂၤလီၤ, ဟဲ report, report လီၤတဲာ်ယတဲဒီး report လီၤတဲာ်ယတဲဒီး, ယကဟဲ show ဝဲလဲၣ်, တနၤညါယကိၢ်ဒီနၤတထံၣ်ဧါ, အအံၤတနၤညါဘၣ် မ့ၢ်ဘၣ်သးဟဲမၤ drama လၢယၤသ့ၣ်န့ၣ်လီၤ, အဘၣ်လဲၣ်, ယတမံဘၣ်မ့ၢ်တနၤညါအံၤ, ခဲမုၢ်ဆ့ၣ်တလိၣ်မၤတၢ်မၤအဃိန့ၣ် တလိၣ်မံဘၣ်. အိးထီၣ်ခီသၢ, အိးထီၣ်လံ အိးထီၣ်လံ. Okay နီၤ, တနံၤညါအံၤန့ၣ် ပှၤကညီလၢဘၣ်သးသ့ၣ်ညါဘၣ်သး, အဝဲဒၣ်, အဝဲဘၣ်ဃးဒီး သုးက့လွံၢ်တၢ်ဂ့ၢ်တၢ်ကျိၤ, အဝဲဘၣ်လဲၣ်န့ၣ် ပှၤအါဒံအါဂၤထံၣ်ဝဲဒၣ် video clip တဘ့ၣ် လၢ KNLA ဒီး KTLA ခးလိာ်သးလၢထံ အဝဲဒၣ် ဘီတံၢ်ထံဆၢကီၢ်ဆၢ, ဒီးကဲထီၣ်သးဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ဖဲမဟါကၢၤန့ၣ် KNU ဖီၣ်န့ၢ်ဝဲဒၣ် KTLA အပှၤသုးဖိတဂၤ, ဝံၤန့ၣ် အဝဲဒၣ်ဝါထူထူတဲဝဲဒၣ်လၢ အဝဲဒၣ်ပှၤသုးဖိလၢဖီၣ်န့ၢ်ဝဲဒၣ်န့ၣ်န့ၣ် အဝဲသ့ၣ်ကမၤသံဝဲဒၣ် ကမၤဝဲကဲလဲၣ်ကဲလဲၣ်မ့ၢ်နီၤ, ဟ့ၣ်ဝဲဒၣ်လၢအထီအထါ, ပကဒိးကွၢ်သု video clip ခါန့ၣ် မ့ၢ်ဝံၤလီၤဒုန့ၣ်န့ၣ် ပကပဲာ်ထံနီၤဖးက့ၤဝဲဒၣ် KNU အဒံၣ်အဖိသ့ၣ်တဖၣ်အတၢ်ဖံးတၢ်မၤ, ဒီးဖဲန့ၣ်ဟီဒုန့ၣ် ပကတဲလိာ်သး, ပကတဲ အပှၤကညီလၢဟဲသံကွၢ်တၢ်ဘၣ်ဃးဒီးသုးက့လွံၢ်တၢ်ဂ့ၢ်သ့ၣ်တဖၣ်န့ၣ် ပကတဲပျးလိာ်သးမ့ၢ်နီၤ. အအံၤန့ၣ် KTLA ဒီး KNLA အခးအသးလၢဘီတံၢ်ထံဆၢကီၢ်ဆၢ. အအံၤပှၤအိၣ်လၢယိၤကီၢ်ပူၤဒိကၠိလီၤမ့ၢ်နီၤ. အအံၤတၢ်ခုၣ်ကလူပာ်လီၤ. အဃိန့ၣ် လၢသုးက့လွံၢ်တကပၤဒုး ခးလဲလိာ်လီၤ. ဒီးပှၤကညီလၢလဲၤထီၣ်ခးသုးခိၣ်အဲၣ်ခွံသ့ၣ်တဖၣ်န့ၣ်န့ၣ် မူဂ့ၤဒုးအဝဲတဲဒၣ်ဟးလူၤသုးခိၣ်အဲၣ်ခွံလီၤ. ဘၣ်ဆၣ်သနာ်က့မူဂ့ၤတပၣ်လၢတၢ်မဲာ်ညါဘၣ်. မူဂ့ၤလၢဝါထူထူန့ၣ်အိၣ်လၢတၢ်လီၢ်ခံ, ဒီးအဝဲဒၣ် အဝဲကဲသိးလၢ KTLA သ့ၣ်တဖၣ်န့ၣ် ကပှံထီၣ်တၢ် ကဟဲထီၣ်လူၤအဝဲသ့ၣ်ကဲကဲန့ၣ်န့ၣ် အဝဲသ့ၣ်တဲပှံထီၣ်ဝဲဒၣ် KTLA သ့ၣ်တဖၣ်န့ၣ် အဝဲဒၣ်အပှၤသုးဖိသ့ၣ်တဖၣ်အသးလီၤမ့ၢ်နီၤ. အနီၢ်ကီၢ်န့ၣ် အဝဲသ့ၣ်န့ၣ် တလဲၤလၢတၢ်မဲာ်ညါနီတခါခါဘၣ်. ပျၢ်လီၤဝဲဒၣ်ပှၤဒံၣ်ပှၤဖိလၢ ထၢဆူၣ်ထၢကၠီၤဝဲဒၣ်လၢသုးသ့ၣ်တဖၣ်န့ၣ်လီၤ. ဖဲမဟါကၢၤအပှၤဘၣ်ဒိဘၣ်ထံးဝဲဒၣ်ယဲၢ်ဂၤဃုဂၤန့ၣ် ဖိသၣ်လဲလဲလီၤ. ဖိသၣ်ဒုန့ၣ်မ့ၢ်အသးနံၣ်ပှဲၤတပှဲၤဒု အတဖျါလီၤဂာ်လၢအသးနံၣ်ပှဲၤဘၣ်မ့ၢ်နီၤ. ဘၣ်လၢမ့ၣ်ပိၢ်သ့ၣ်တဖၣ်န့ၣ်န့ၣ် အဘၣ်လဲၣ်န့ၣ် ပှၤဖိသၣ်သ့ၣ်တဖၣ်န့ၣ် တမ့ၢ်လၢ အဝဲဒၣ် အရှ့မ့ၣ်ပိၢ်သ့ ပှၤဒိးပျဲလဲၤလၢတၢ်မဲာ်ညါဒီးကွၢ်ထီၣ်ကျဲဒီးလဲၤလီၤဒီး အဃိန့ၣ် ခဲခဲအံၤန့ၣ် အဝဲသ့ၣ်န့ၣ် အိၣ်ဘူးလိာ်သးလီၤ. ခးလိာ်သးဒူၣ်န့ၣ် ခးလိာ်သးတကပၤ, လၢဝဲတဒူၣ်န့ၣ် ပကၠီၤလိာ်သး ပကၠီၤလိာ်သး, ဘၣ်ဆၣ်သနာ်က့ အဝဲသ့ၣ်န့ၣ် မ့ၢ်တလဲၤလၢပှၤအိၣ်ဘၣ်ဒုးပှၤတခးဘၣ်မ့ၢ်နီၤ. လၢပှၤကလဲၤလၢအဝဲသ့ၣ်အိၣ်ဒုးတအိၣ်ဘၣ်. အဘၣ်လဲၣ်န့ၣ် ဖဲမဟါကၢၤ သုးခိၣ်အဲၣ်ခွံအပှၤတဂၤန့ၣ် ခံဂၤ, တဂၤ ခံဂၤ တၢ်မၤသးစံၣ်ဖျိးတဂၤ, အချုးန့ၢ်ဝဲဒၣ်တဂၤန့ၣ် ခီဒုန့ၣ်န့ၣ် လၢအတၢ်က့ၤပှ့ၤအီၤတၢ်လၢန့ၣ်ဘျီဒုး အဝဲသ့ၣ်ချုးန့ၢ်ဝဲဒၣ်မ့ၢ်နီၤ. လၢချုးန့ၢ်ဝဲဒၣ်အဖီခိၣ်န့ၣ် လၢချုးန့ၢ်ဝဲဒၣ်အဖီခိၣ်န့ၣ် အဝဲဒၣ် ဝါထူထူတဲဝဲဒၣ်လၢအဝဲသ့ၣ်ကမၤသံဝဲဒၣ်မ့ၢ်နီၤ. ဒီး တၢ်မၤသးမၤသံမ့ၢ်ဘူၣ်ဒုးမၤသံမ့ၢ်နီၤ. အဝဲဒၣ် မၤသံ အိၣ်လၢ video clip ခဲလၢာ်ခဲဆ့ တဲလီၤပၠးလၢလဲၤခိၣ်လၢကမၤသံတၢ်, ဝံၤဘျီဒုန့ၣ် အဝဲသ့ၣ်တၢ်ကရၢကရိန့ၣ် အမံၤကတုၤထီၣ်လၢတၢ်လီၢ်ဖဲလဲၣ်န့ၣ် အဝဲသ့ၣ်ကရၢသ့ၣ်ညါဝဲဒၣ်စ့ၢ်ကီးလီၤမ့ၢ်နီၤ. အဝဲသ့ၣ်ဖီၣ်န့ၢ်ဝဲဒၣ် KTLA အပှၤတဂၤန့ၣ်ဝံၤန့ၣ် ဝါထူထူတဲလီၤဝဲဒၣ်ဒ်လဲၣ်ကနၣ်. Hello ဂ့ၤကိးဂၤဒဲးနီၤ, ထံၣ်ဘၣ်သးဒီးဝဲထူအသီတဘျီနီၤ, ဝဲထူကဒဲဘၣ် KTLA ဒူၣ်လၢဘှီအါဒီးဒဲန့ၣ် ဘှီမ့ၢ်အါဃီ, သုတၢ်လီၢ်န့ၣ် ဝဲထူထူမၤန့ၢ်ပှဲၤလၢလံ ဝဲထူမၤန့ၢ်သုသိၣ်ကိးတဂၤန့ၣ်, သံကွၢ်န့ၢ်လၢလံ, လၢပှဲၤတဂၤလၢဒဲဝဲ, လၢ အဝဲထီထီၣ်မီကလံဘျံး ခံခီလၢအခီၣ်န့ၣ်, လၢဝဲထူထူလီၤ ပှဲၤတဂၤန့ၣ်, သုဒီဖိဒီလံၤမး သုတဘၣ်လုၢ်ဘၣ်ဘှံးအီၤ မတၤကဘၣ်လုၢ်ဘၣ်ဘှံးလီၤ. လၢသံဒီး မၤန့ၢ်အမီကလံဘျံး ဘၣ်ဘၣ်ကဲကဲန့ၣ် အန့ၣ်ထီလၢ ခီၣ်လိၤလီၤဝီ, တကဲဒဲးထွံၣ်ဘျံးထိးဘျံးဘၣ်, ကဲဒဲးကညးဘျံးတဘျီလီၤနဟူဧါ. ကွၢ်နီၣ်မဲာ်သၣ်မ့ၢ်ထံဆးနီၤ. ကွၢ်နီၣ်နမဲာ်သၣ်ထံတကဲလၢၤဘၣ်လံ, နတဲလၢနဟးလူၤကီၤလၤဖိ နတလဲၤတုၤလၢကီၤလၤဖိတၢ်လီၢ်နီတထံၣ်, နသုဟးပျၢ်ထီၣ်ဝဲ သုဟးပျၢ်ထီၣ်ဝဲဒၣ် ပှၤသုးဖိဖိဒံဖိသၣ်လၢတကျၢတကျံဘၣ်. ဝံၤဘျီဒုန့ၣ်န့ၣ် သုကစၢ်လဲၤထီၣ်လၢတၢ်လီၢ်ခံ လဲၤဒိတၢ်ဂီၤလဲၤကွၢ် ယတဲဒၣ်လၢနပှၤသုးဖိဝံၤလံ, နဝီတသူပာ်လၢပှၤကျါဘၣ်. ဒီးတကးဒံးဘၣ်န့ၣ် လၢသုလူၤသုးခိၣ်အဲၣ်ခွံအဖီခိၣ်န့ၣ် သုလဲၤငါဝဲဒၣ်, သုလဲၤငါတမ့ၢ်ဘၣ် သုမၢဝဲဒၣ်ပှၤဝ့ၢ်မတါဖိသ့ၣ်တဖၣ်န့ၣ်န့ၣ် လဲၤဆှၢသုလၢချံ လဲၤဟးမၤ, ဟးလူၤဆှၢလဲၤလီၤသုလၢချံ, ပှၤသဝီဖိလၢတလဲၤဘၣ် တနံၤန့ၣ် ချံခံဘ့ၣ်သုဃ့ဘၣ်တၢ်, ပှၤသဝီဖိလၢတလဲၤဘၣ်သ့ၣ်တဖၣ်န့ၣ်န့ၣ် ဘၣ်ဟ့ၣ်ဝဲဒၣ်စ့ယဲၢ်ကလီၢ် မ့ၢ်တလဲၤဘၣ်န့ၣ် ကဘၣ်ငါပှၤညီတဂၤလၢကလဲၤလၢအဝဲသ့ၣ်လီၢ် လၢကဘၣ်လဲၤနီန့ၢ်အဝဲသ့ၣ်ချံ. နမၢတဘၢဘၢန့ၣ် နတလဲၤလၢတၢ်မဲာ်ညါဘၣ်လီၤ. နဘၣ်အိၣ်လၢတၢ်လီၢ်ခံမၤမတၤဒ်လီၤ. ခဲခဲပှၤတခးလိာ်သးခံ, အဝဲဒၣ်တၢ်လီၢ်ခံတီၤန့ၣ် နတပာ်နီတတီၤဘၣ်. ဝါတဒူ, နလူၤဒံး, နတဲလၢနကမၤလၢနထံကီၢ်ဒီးပှၤကလုာ် ဒီတက့ၢ်ညါတမျၢ်တဂၤလီၤ, နလူၤန့ၢ်ဒီတလါလံ နလူၤတန့ၢ်နီတဘျီဘျီလၢၤ, ကၢ်လီၤနကိာ်န့ၣ်, တလိၣ်ခးတၢ်လၢၤဘၣ်, က့ၤခးနမိၢ်လံန့ၣ်, ဘၣ်လံ, နဝၤ တမျၢ်မးသုမ့ၢ်ဘၣ်လူၤတဘၢဘၢအံၤန့ၣ် လၢပယီၤန့ၣ်မုၢ်လၢ်ဂ့ၤ. အအံၤပှၤဒုးအဖိဘၣ်ဒိဘၣ်ထံးလၢဘီတံၢ်တၢ်ဆါဟံၣ်န့ၣ် ဒီဒူၣ် လဲၤဟံးန့ၢ်ပှၤဒံၣ်ပှၤဖိန့ၣ် လဲၤဒိးထီၣ်ဒၣ်တၢ်မၤလိ 3 လါ 4 လါဝံၤန့ၣ် ပပျၢ်အီၤလၢတၢ်မဲာ်ညါန့ၣ် ဖိသၣ်တမ့ၢ်အလဲၤစိာ်ပူဘၣ်တၢ်ဒုးတၢ်ယၤနီတဘျီဘျီ. အဝဲန့ၣ်သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် သုထဲသုဃ့လဲၤလိၤ သုတခးပယီၤဧါ, သုမ့ၢ်ခးပယီၤန့ၣ် နလူၤဝဲညီဒီးပှၤဃ့ဝဲ, လူၤမ့ၢ်ချုးမး, နတကျီဒီး နကအဝဲဒၣ် တဲလၢကဒုးပယီၤ, ကမၤပျိးပယီၤ, တမျၢ်ဂၤ 20 မးန့ၣ်, 2 လါ 3 လါအတီၢ်ပူၤန့ၣ် မုၢ်ဝါထီၣ်တမျၢ်မုၢ်ဟါလီၤတမျၢ်လီၤ. နမၤမ့ၢ်တန့ၢ်ဘၣ်န့ၣ် တဘၣ်လိၣ်မုၢ်လၢ်လၢနကမၤလၢပယီၤတဂ့ၤ နဟူဧါ ဝါတဒူ, နညါဘီၣ်ဒံးနီၣ်တဲနၤ, နခိၣ်ထံဘီၣ်ဒံး, အအံၤနလူၤတပှၢ်တၢၢ် ကီၤလၤဖိန့ၣ် နအိၣ် 20 ပှဲၤနံၣ်လဲၣ် နတဲ 23 နံၣ်, ကီၤလၤဖိအနံၣ် 50 ဘျဲၣ် တကွၢ်လၢနမဲာ်သၣ်န့ၣ်, ပှၤထဲသိးကီၤလၤဖိလံ. ထီၣ်ခးသုအီၤနဟူဧါ, သုဒၣ်မူန့ၣ် ဘီက့ၤတၢ်ဂ့ၤစၢၤ သုတဲလၢသုကမၤတၢ်လၢထံကီၢ်ဒီးပှၤကလုာ်အဂီၢ် သုမၤဝဲလဲၣ်. လၢနၤန့ၣ်ခီဘှီလီၤ လၢနတၢ်အိၣ်မူန့ၣ်, နတဲလၢနကမၤလၢနထံကီၢ်ဒီးပှၤကလုာ်အဂီၢ် နကဟးလူၤထဲတမျၢ်လၢ်. လၢနလဲၤအၢၣ်လီၤနသးလၢနီၢ်တယၢ်မဲာ်ညါန့ၣ် လၢနအၢၣ်လီၤနသးလၢ အဝဲဒၣ်နကဟးလူၤတမျၢ်န့ၣ် နအၢၣ်လီၤသးလၢနကခးပယီၤတမ့ၢ်ဧါ, ဝါထူထူ. တၢ်မဲာ်သးသုတၢ်အိၣ်မူန့ၣ်မး, လၢဝဲတဂၤကဲယါလၢသုးရ့ၣ်ခိၣ် ဟးလူၤဖဲတမျၢ်ပတီၢ်, ဝဲတဂၤပာ်သးလၢသုးခိၣ် ဟးလူၤဖဲတမျၢ်ပတီၢ်, သုတၢ်န့ၣ်လီၤထွံလၢယွၤလၢလံ. တီနီသရံၣ်ကျိန့ၣ်မး, အလီၤသ့လံမးန့ၣ် သုဃုတမျၢ်တဘၣ်ဒံးဘၣ် ယတဲနၤ. တၢ်ကၠိဒီး ပခးပယီၤဝဲဘၣ်ဘၣ်, မ့မ့ၢ်ထံဆးသၢ, ထံၣ်သးလၢခံဘျီနီၤ. ဟဲလၢအဂ့ၤကိးဂၤဒဲးနီၤ, ထံၣ်ဘၣ်သး လၢဝဲတဒူၣ်န့ၣ် အဝဲဒၣ်အိၣ်ဟးပကၠီၤပကၠီၤလၢကီၤလၤဖိ, အဝဲဒၣ်ဒုးပယီၤပတီၢ်ဖဲဟးဒုးဟးခးဖဲကီၤလၤဖိဒုး နတၢ်အိၣ်မူနသကဲးပဝးဒုး တဘျီနီၤ, ဝဲတူၢ်ကဒဲဘၣ်, ခံဒဲလဲၣ်ဒိၣ်လၢဘီအါဒီးဒဲန့ၣ် ဘီမ့ၢ်အါဂီၢ်, သုဒၣ်လီၢ်န့ၣ် ဘျီဒီးပှၤကညီလၢ နသုချုးန့ၢ်တဂၤန့ၣ်န့ၣ်, အဝဲဒၣ် သုမၤသံမ့ၢ်ဘူၣ်ဒီးမၤသံပၠးယၤ, သုမ့ၢ်ခီဖျိလၢအဝဲထီဒါလိာ်သးလၢသု, နသုပာ်လၢဆိးပူၤဒုးတဘၣ်နီတမံၤဘၣ်, သုမၤသံမ့ၢ်ဘူၣ်မၤသံပၠးယၤနီၤ. တၢ်မ့ၢ်သးပှၤကညီလၢ ပှၤကညီလၢ KTLA အကျါ သုမၤသံန့ၣ်မး မတဂၤမတဂၤအမံၤယဲလဲၣ် မတဂၤလဲၣ်န့ၣ်, အဝဲအိၣ်လၢစရီပူၤခဲလၢာ်ခဲဆ့လီၤမး. အဃိန့ၣ် သုမၤလၢသုထံၣ် မ့မ့ၢ်ပယီၤသုမ့ၢ်ချုးန့ၢ်အီၤသုဟ့ၣ်ဘၣ်လၢက့, မ့ၢ်ဘျီန့ၣ် သုဒိးအီၣ်ဒိးအီဘၣ်တၢ် ပှၤကညီဖိသုမ့ၢ်ချုးန့ၢ်အီၤဒုး သုကိးကိးညါသွးသွး, တကးဒံးဘၣ်န့ၣ်သု, တကးဒံးဘၣ်န့ၣ် နသုဟးလူၤညါက့ၤကဲကျီၢ်ပနၢ်, အဝဲန့ၣ်သုးက့လွံၢ်အတၢ်အိၣ်မူ, ခဲခဲအံၤန့ၣ် သုးခိၣ်ဖိလ့သ့ၣ်တဖၣ်န့ၣ်န့ၣ် ပာ်ဖှိၣ်အသးလၢဖုယူဖုယၤယၤ, မ့ၢ်အဝဲဒၣ်ဟၢပာ်ဖှိၣ်အသးလၢသူၣ်က့သးပှၢ်ခွါ, လၢထံဆၢကီၢ်ဆၢန့ၣ်, ဟးလူၤပံးဝဲဒၣ် ပှၤတၢ်အီၣ်တၢ်အီအကျဲခဲလၢာ်ခဲဆ့. ဘၣ်ဆၣ်သနာ်က့လၢတၢ်ဂ့ၢ်တခါန့ၣ် အဖီခိၣ်ဒုး ပှၤလဲၤတီၣ်ထီၣ်လၢယိၤသ့ၣ်ဒုးဝံၤလံက့ၤ. အဘၣ်လဲၣ်န့ၣ် KNU တၢ်ဂ့ၢ်တၢ်ကျိၤလၢ KTLA တၢ်ဂ့ၢ်တၢ်ကျိၤန့ၣ် အတဘၣ်ဆဲးလီၤသးလၢယိၤပလံးသ့ၣ်, အတဘၣ်ဆဲးလီၤသးလၢယိၤဖုၣ်ယၤအံၤသ့ၣ်, အတဘၣ်ဆဲးလီၤသးလၢယိၤကီၢ်တၢ်ပှၤကညီနီတဂၤဘၣ်. အဃိန့ၣ် ယိၤလဲၤမၤပ့ၤပိာ်တၢ်တန့ၢ်ဘၣ်. တဘၣ်ဆိကမိၣ်လၢအဝဲသ့ၣ်အိၣ်တကပၤန့ၣ် ညံးလီၤသးလၢယိၤန့ၣ်ဒီး လၢ KTLA တကပၤနာ်က့ ယိၤအဲၣ်ဘၣ်တအိၣ်ဘၣ်န့ၣ် အအံၤန့ၣ် ခိးကွၢ်ပၠး လၢ KNU မၤပ့ၤပိာ်သးလၢယိၤတၢ်ဂ့ၢ်တၢ်ကျိၤ ငါလၢကျိၣ်ငါလၢစ့ မၤဃုာ်အဝဲဒၣ် ထီကျိၣ်ထီစ့အဃိန့ၣ် ပှၤမၤဃုာ်အဝဲသ့ၣ်လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပပှၤကညီဖိလၢအိၣ်လၢယိၤကီၢ်ပူၤ အိၣ်လၢဘီတံၢ်ပူၤသ့ၣ်တဖၣ်န့ၣ်န့ၣ် အကဘၣ်ကီ ယိၤကမၤဃံးထီၣ်ဝဲဒၣ်န့ၣ် အကဘၣ်ကီဘၣ်ခဲလၢ KNU အဃိဒီဒူၣ်ဒံး နခိးကွၢ် အဘၣ်လဲၣ်န့ၣ် အဖျါလၢ ပှၤကညီဖိအံၤပတူၢ်လိာ်အီၤလၢပကီၢ်ပူၤ ဘၣ်ဆၣ်သနာ်က့မၤတၢထီၣ်တၢလီၤတၢ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယိၤထံဖိကီၢ်ဖိသ့ၣ်တဖၣ်န့ၣ် မ့ၢ် complain န့ၣ် နဆိကမိၣ်န့ၣ်ပှၤ KNU အပှၤမ့ၢ်ဂ့ၤ, ပပှၤကညီထါမဒါအဝဲဒၣ် ကမျၢၢ်ယိယိမ့ၢ်ဂ့ၤန့ၣ် သုဆိကမိၣ်န့ၣ်ကအိၣ်လၢထံဆၢကီၢ်ဆၢဘီတံၢ်သဝီမ့ၢ်ဂ့ၤလၢ အဝဲဒၣ်ယိၤကီၢ်အပူၤ ခးဆနၢပူၤသ့ၣ် နဆိကမိၣ်န့ၣ် အကညီလၢအဝဲသ့ၣ်အဂီၢ်ဧါ. အတညီလၢအဝဲဒၣ်ပှၤကမျၢၢ်ဖိသ့ၣ်တဖၣ်အဂီၢ်ဘၣ်. အဃိန့ၣ် အဝဲသ့ၣ်မၤထီၣ်ဝဲ, အဝဲသ့ၣ်ဟးဃုထီၣ်ဝဲ အခီၣ်တဃာ်လၢယိၤသ့ၣ်န့ၣ်မ့ၢ်အါ, ဒ်န့ၣ်မးလီၤ. ယိၤခိၣ်ယိၤနၢ်လၢအဒိၣ်အထီ လၢအဝဲဒၣ် အဲၣ်တၢ်မ့ၢ်တၢ်တီန့ၣ်အိၣ်ဒံးလီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲသ့ၣ်ကဟးမၤဟးဂီၤဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်ဒီး အဝဲသ့ၣ်ကစၢ်တၢ်ခွဲးတၢ်ယာ်လၢအအိၣ်လၢယိၤကီၢ်ပူၤလီၤန့ၣ် ကဲသိးဒီးလၢ အဝဲဒၣ် ဖရိဖရၣ်လၢညါခါပှၤလဲၤဖီၣ်ဝဲဒၣ် Harry လၢယိၤကီၢ်ပူၤန့ၣ်မး, ယမ့ၢ်တတဲလီၤဘၣ်မးန့ၣ် ယိၤသးပှၢ်တသ့ၣ်ညါဘၣ်, ယိၤပလံးသ့ၣ်တဖၣ်န့ၣ်တသ့ၣ်ညါဘၣ်. တုၤလၢယတဲလီၤမး Harry န့ၣ် ပှၤမၤသံတဘူၣ်လၢၤဘၣ်. အဘၣ်လဲၣ်, ပှၤတဂၤန့ၣ်အိၣ်လၢယိၤကီၢ်ပူၤဟဲလီၤလၢကျိလၢဝၢ်ဟဲဖီၣ်ပှၤညီအဃိတၢ်န့ၣ်, လၢတၢ်ဂ့ၢ်တခါန့ၣ်အဃိတၢ်န့ၣ်, အဝဲဒၣ် KNU ခိၣ်နၢ်ဘၣ်ရှဲတၢ်ဂ့ၢ်, စီၤကီၢ်သ့ၣ်ဒၣ်ဘီသ့ၣ်ဘၣ်ရှဲတၢ်ဂ့ၢ်လၢယိၤသုး, အဝဲဒၣ်ပတီၢ်တုၤထီၣ်ညါလၢထဲလံလဲၣ်, ထဲလဲၣ် အပတီၢ်ဖးထီညါအဃိန့ၣ် ပျၢ်လီၤက့ၤဝဲဒၣ် Harry နီၣ်ဂံၢ်တၢလဲၤမၤဟးဂီၤဝဲဒၣ်ယိၤတၢ်သိၣ်တၢ်သီ, လဲၤလီၤကၠီၤကျိကၠီၤဝါလၢပှၤထံလီၢ်ကီၢ်ပူၤ, နီၣ်ဂံၢ်ခံ, တပာ်ကဲဝဲဒၣ်ပှၤကမျၢၢ်ထံဖိကီၢ်ဖိလၢအိၣ်ဖဲန့ၣ်ဘၣ်. အဃိန့ၣ် ယအဲၣ်ဒိးတဲန့ၣ် လၢအဝဲသ့ၣ်မၤဝဲဒၣ် တၢ်သဘံၣ်သဘုၣ်လၢပှၤကညီဖိကဒဲကဒဲအကျါ ဝံၤန့ၣ် ယိၤသ့ၣ်တဖၣ်န့ၣ် မၤစၢၤအဝဲသ့ၣ်န့ၣ် လၢတၢ်ဂ့ၢ်တခါန့ၣ်န့ၣ် ယိၤလၢခိၣ်နၢ်လၢအသ့ၣ်ညါဝဲဒၣ် အတအဲၣ်ဒိးပာ်သဲးသးလၢပှၤကညီဖိတၢ်ဂ့ၢ်တၢ်ကျိၤဘၣ်, မ့ၢ်သ့ၣ်ညါဘၣ်ဖုးန့ၣ် အဝဲသ့ၣ်ကမၤဟးဂီၤဝဲသ့ၣ်နီၢ်ကစၢ်တၢ်အိၣ်ဆူၣ်အလီၢ်အကျဲလၢယိၤကီၢ်ပူၤလီၤန့ၣ် အဝဲသ့ၣ်တသ့ၣ်ညါဝဲဒၣ်ဘၣ်. ဒီးကမၤဘၣ်ကီဘၣ်ခဲဃုာ်လၢကမျၢၢ် လၢအစံၣ်မှံဟးဖျိး ဟဲအိၣ်ကဒုသးလၢယိၤကီၢ်ပူၤန့ၣ် အဝဲန့ၣ် KNU ခိၣ်နၢ်သ့ၣ်တဖၣ်န့ၣ် အဃုထီၣ်ကျဲ အအံၤန့ၣ် ဖီၣ်ဝဲဒၣ် KTLA အပှၤန့ၣ်ဒုး တပာ်မူဝဲဒၣ်ဘၣ်အံၤ, ကဲသိးအဝဲသ့ၣ်တဲဒၣ်ပိၢ်စၢ်န့ၣ် ဝံၤတကးဒံးဘၣ်န့ၣ် မၢပၠးအတၢ်က့ၤထီၣ်ကဒါလၢအတၢ်လီၢ်န့ၣ် မၢက့ၤကွဲန့ၢ်လွဲန့ၢ်ကဒါ အပှၤသုးဖိ မၢဝဲလဲၤက့ၤလၢထီၣ်ဒိးနဲၣ်ကျဲ လၢပယီၤတၢ်လီၢ်တၢ်ကျဲအီၤသ့ၣ်ညါဝဲဒၣ် တလဲၤခးဝဲဒၣ်ဘၣ်လဲၣ်. ဝ့ၢ်မတၤတဖျၢၣ်န့ၣ် လဲၤခးဟးဂီၤဝဲဒၣ် ခးဟးဂီၤဝဲဝဲဒၣ်သဝီလၢပျီ, ဝ့ၢ်မတၤတဖျၢၣ်န့ၣ် လဲၤခးဟးဂီၤဒၣ်ပှၤတၢ်ဖံးအီၣ်မၤအီၣ်လီၢ်လၢပျီ, အသ့ၣ်ညါဝ့ၢ်မတၤဖိအိၣ်ဖဲလဲၣ်လံဒီး လဲၤဝဲမး, ပှၤသုတလိၣ်ဘၣ်မုာ်လါပျၢ်မး. အအံၤန့ၣ် ဟးလူၤဃုအကီၤလၤဖိလဲၣ်လိၤလီၤ. အအံၤတကးဒံးဘၣ်တုၤလၢအဝဲသ့ၣ်တဲလၢ KTLA အဖိအမါအိၣ်လၢယိၤကီၢ်ထံဆၢကီၢ်ဆၢသ့ၣ်တဖၣ်, ဒီးအိၣ်လၢအဝဲဒၣ် တၢ်လီၢ်လၢသဝီသ့ၣ်တဖၣ်န့ၣ် ကဟးလူၤဖီၣ်ဝဲဒၣ်ခဲလၢာ်လီၤ. ကဲသိးပှၤဝၤခါက့ၤဟ့ၣ်လီၤအသးန့ၣ် အန့ၣ်အဝဲသ့ၣ်န့ၣ် ဟးတဲဘၣ်ဃးဒီး human rights, အဝဲသ့ၣ်နၢ်ပၢၢ် human rights အခီပညီက့ၤဧါဟီ. အဝဲန့ၣ် KNU သ့ၣ်တဖၣ်န့ၣ် အတၢ်အိၣ်မူအသကဲးပဝး သုးက့လွံၢ်တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးလၢလီၤလီၤဆဲးခဲခဲန့ၣ် အိၣ်ပှဲၤန့ၣ်လီၤ. ဟးလူၤခးလိာ်သးလီၤ. အဝဲန့ၣ်န့ၣ် သုးက့လွံၢ် အဝဲအတၢ်အိၣ်သး ဘၣ်ဒ်န့ၣ် အဝဲသ့ၣ်န့ၣ် မၤမတၤဒ်လဲၣ်. ဘၣ်မနုၤအဃိသးလၢအဝဲသ့ၣ်မၤဝဲကဲန့ၣ်လဲၣ် သုသ့ၣ်ညါ. တၢ်လီၢ်လၢသုးခိၣ်အဲၣ်ခွံဆီလီၤအသး, KTLA ဆီလီၤအသးလၢသုးခိၣ်ဆးတဲာ်တၢ်လီၢ်သ့ၣ်တဖၣ်န့ၣ်န့ၣ် လဲၤထီၣ်န့ၢ်ဝဲဒၣ်န့ၣ်န့ၣ်, လဲၤထီၣ်ဝဲဒၣ်န့ၢ် 3 လါန့ၣ်လီၤ. လဲၤထီၣ်န့ၢ်ဝဲဒၣ် 3 လါန့ၣ် တၢ် 3 လါအတီၢ်ပူၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်မၤဝဲမနုၤလဲၣ် သုသ့ၣ်ညါ. တ့ဝဲဒၣ်ထူ, ခူၣ်ဝဲဒၣ်ထူ တၢ်လီၢ်တၢ်ကျဲဒ်န့ၣ်, ဖဲသုးခိၣ်ဆးတဲာ်အတၢ်, သုးခိၣ်ဆးတဲာ်အိၣ်တၢ်လီၢ်လၢညါခါန့ၣ်, လဲၤထီၣ်ဒွဲၣ်ဝဲဒၣ်ဝံၤလီၤန့ၣ် အဝဲသ့ၣ်မၤမနုၤလဲၣ်, မၤဟးဂီၤတၢ်လၢာ်လံ. ဘၣ်မနုၤအဃိသးလၢအဝဲသ့ၣ်ဘၣ်လူၤခးဝဲဒၣ်သုးခိၣ်အဲၣ်ခွံလဲၣ်. သုးခိၣ်အဲၣ်ခွံအိၣ်တၢ်လီၢ်နာ်က့ ခီဖျိလၢအဝဲသ့ၣ်စဲထိပာ်အမံၤလၢတရူးလၢ Russia ဝံၤလံ. အခါဘၣ်လၢမဟိကၢၤလံ ကဘၣ်ခူၣ်ဝဲဒၣ်ထူန့ၣ် အမ့ၢ်အိၣ်ဖဲန့ၣ်ခံခါန့ၣ်, ခီဖျိလၢသုးခိၣ်အဲၣ်ခွံအိၣ်ဖဲန့ၣ်အဃိသတးန့ၣ် သးကိၣ်လၢမ့ၢ်လဲၤမၤမါန့ၣ်, သုးခိၣ်အဲၣ်ခွံကမၤဟးဂီၤဘၣ်ဖုး သုးခိၣ်အဲၣ်ခွံကမၤဟးဂီၤဘၣ်ဖုးအဃိသတးန့ၣ်, အကဘၣ်ဟးတဲဟးဂီၤဝဲဒၣ်သုးခိၣ်အဲၣ်ခွံ လၢဆှၢပယီၤမၤသကိးတၢ်လၢပယီၤ, ဘၣ်ဒ်န့ၣ် ခးကဒါကစၢ်ပှၤကလုာ် ခးကဒါအတၢ်ပၢၢ်ဆၢဖိ, ဒ်သိးဒီးအတၢ်ခွဲးတၢ်ယာ်သ့ၣ်တဖၣ်ကအိၣ်လၢကခးဝဲဒၣ်သုးခိၣ်အဲၣ်ခွံ, လၢကဖျါလၢကမျၢၢ်မဲာ်ညါလၢ သုးခိၣ်အဲၣ်ခွံကဲဝဲဒ်န့ၣ်အဃိန့ၣ် ပကြၢးခး ဝံၤတကးဒံးဘၣ်န့ၣ် ပရၣ်လီၤလၢပယီၤတၢ်ကစီၣ်သန့အပူၤ ဒ်သိးဒီး PDF သ့ၣ်တဖၣ်န့ၣ်န့ၣ် ကထံၣ်ဝဲဒၣ်သုးခိၣ်အဲၣ်ခွံန့ၣ် ခးကဒါပှၤမၤတၢ်ပၢၢ်ဆၢဖိအဃိန့ၣ် PDF သ့ၣ်တဖၣ် လူၤခးထီၣ်ဝဲသုးခိၣ်အဲၣ်ခွံက့ၢ် လၢတၢ်ဂ့ၢ်မနုၤလဲၣ်, အခါဘၣ်လၢကဘၣ်ခူၣ်ဝဲဒၣ်မါလံ, တခူၣ်ဘၣ်ဒံးဘၣ်အဃိန့ၣ်, ကျဲတဘိလၢပကဘၣ်မၤလီၤပှီၢ်သုးခိၣ်အဲၣ်ခွံ, ကျဲတဘိလၢပဘၣ် အဝဲမၤဟးဂီၤဝဲဒၣ်သုးခိၣ်အဲၣ်ခွံန့ၣ်လၢ ပဘၣ်တဲဟးဂီၤဝံၤဘျီဒုန့ၣ်န့ၣ် ပကဘၣ်ခးအီၤလီၤ. အဝဲန့ၣ် အဝဲသ့ၣ်ကလံၤကစ့ၢ်အတၢ်အိၣ်မူ အဘၣ်မနုၤအဃိသတးလဲၣ် သဲသ့လီၤ. အအံၤ တၢ်လီၢ်တခါလၢညါခါ သုးခိၣ်ဆးတဲာ်အိၣ်ဝဲဒၣ်လီၤ. လဲၤထီၣ်ဝဲဒၣ်န့ၢ် 3 လါလီၤ. ဘၣ်မၤကရီဝဲဒၣ်မါန့ၣ်, အအံၤ သုးခိၣ်အဲၣ်ခွံအိၣ်တၢ်လီၢ်နာ်က့န့ၣ် လဲၤခးဝဲဒၣ်န့ၣ် ခီဖျိလၢကဘၣ်မၤဝံၤန့ၢ်က့ၤဝဲဒၣ်တရူးလၢ Russia လၢ ဆါလီၤတ့ၢ်ပာ်ဝဲဒၣ်ဘၣ်လဲၣ်. ပှၤက့ၤဃ့ကဒါပှၤကျိၣ်ပှၤစ့လံ, ဒီးပှၤက့ၤဃ့ကဒါပှၤကမၣ်လံ. အဝဲသ့ၣ်အီၤဒုးကက့ၤဟ့ၣ်ကဒါလၢပှၤညီမနုၤလဲၣ်. အဝဲသ့ၣ်ဟံးဝဲစ့ဝံၤ တ့အီၣ်န့ၢ်အမါဖိသၣ်ဟံၣ်, အဝဲသ့ၣ်ဟံးဝဲစ့ဝံၤ ဟဲက့ၤတ့ထီၣ် အဝဲဒၣ် န့ၢ်အဒံၣ်အဖိဟံၣ်လၢယိၤကီၢ်ပူၤန့ၣ်ဒီး စ့သ့ၣ်တဖၣ်န့ၣ် ကလဲၤဟ့ၣ်က့ၤဝဲဒၣ်လၢ တၢ်မနုၤလဲၣ်. တအိၣ်ဘၣ်. အဃိန့ၣ် ကဘၣ်ဟးလူၤခးဖျိးဝဲဒၣ်တမျၢ်လီၤ. လူၤခးတမျၢ်လၢပှဲၤပှဲၤအံၤ, တမျၢ်ဂၤ 20 မးတအိၣ်ဘၣ်. 2 လါ 3 လါအတီၢ်ပူၤ, တမျၢ်ဂၤ 20 မး နခးမ့ၢ်တလၢာ်ဘၣ်န့ၣ်, နကလဲၤခးကီၢ်ပယီၤကီၢ်ဒီတဘ့ၣ်န့ၣ်, ကွၢ်လၢခးကဲလဲၣ်. ဝဲန့ၣ်န့ၣ် တၢ်ဘျၣ်ကရၢ ကကဲထီၣ်ဝဲဒၣ်တၢ်သွၣ်ခိၣ်ကရၢန့ၣ် လီၤတံၢ်လံ. လၢညါခါန့ၣ် ကဲကီၢ်သူလ့ၤ, ကဲကီၢ်သူလ့ၤန့ၣ် ကဲကဒါဒၣ်ကညီဒီတကလုာ်စၢဖှိၣ်ကရၢ, ကဲကညီဒီတကလုာ်စၢဖှိၣ်ကရၢဝံၤန့ၣ် ကဲက့ၤတၢ်ဘျၣ်ကရၢ, ကဲတၢ်ဘျၣ်ကရၢမ့ၢ်ဝံၤန့ၣ် အဝဲဒၣ်အမုၢ်နံၤခံကတၢၢ်ကဘၣ်က့ၤကဲထီၣ်က့ၤတၢ်သွၣ်ခိၣ်ကရၢ, အကကတၢၢ်ဝဲဒၣ်ဖဲန့ၣ်လီၤ တၢ်ပၢၢ်ဆၢန့ၣ် ပှၤကညီဖိကဒဲကဒဲခးလိာ်သးဒုး ဝဲဒၣ်ပတဲလၢခးအဂီၢ်ဒုးပတတဲဘၣ်. သုလူၤလိာ်သးဒီးသုကွၢ်လၢသုကစၢ်တၢ်ဟဲဝံလၢသုကစၢ်လီၤ. လၢစံးဘှီတဲအီၤလံမၤလၢထံကီၢ်ဒီးပှၤကလုာ်အဂီၢ်, ပှၤဆါလီၤအီၣ်ဟီၣ်ခိၣ်အဃိ, ပကဘၣ်ဟးလူၤခးတမျၢ်, လၢပှၤဆါအီၣ်ဟီၣ်ခိၣ်မ့ၢ်ပလဲၤအီၣ်ပိာ်ဘၣ်, ပှၤဆါလီၤအီၣ်ဟီၣ်ခိၣ်တဒူၣ်န့ၣ် အစုဃံၣ်စုဃိးပှဲၤဘၣ်လံ. ပှၤမ့ၢ်တဲလၢ အဲၣ်ခွံမၤသကိးလၢပယီၤ, ပှၤနာ်အီၣ်ခိၣ်နၢ်လီၤလူၤလံ, လဲၣ်န့ၣ် အခိၣ်အနၢ်န့ၢ်က့စါလဲၣ်. သုလူၤသုးခိၣ်အဲၣ်ခွံမးန့ၣ် သၢလါတီၢ်ပူၤ သုလူၤတချုးဘၣ်န့ၣ် လီၤမဲာ်ဆှးသံ. နခိၣ်ခိၣ်ထူခိၣ်လွဲန့ၣ် တမ့ၢ်ပှ့ၤကျိချံဘၣ်. ခိၣ်ထူခိၣ်လွဲန့ၣ် က့ၤတ့န့ၢ်မါဖိသၣ်ဟံၣ်, က့ၤတ့န့ၢ်ဝၤသးပှၢ်ဟံၣ်, က့ၤတ့န့ၢ်ဝၤဖိသၣ်ဟံၣ်. ကဲသိးကၠီၤလၢထီၣ်အမါန့ၣ်မး အဝၤသံသၢလါမးတအိၣ်ဘၣ်, က့ၤန့ၢ်ကဒါလၢအဝၤပျဲၢ်တဂၤကနၤ. ကၠီၤလၢထီၣ်အိၣ်မူန့ၣ်ခါန့ၣ် မၤစံးဘှါယ့လၢအမါ, တၢ်လၢကၠီၤလၢထီၣ်အမါန့ၣ် ဖိလ့အမါနီၤ အိၣ်ခိးတၢ်ခိတၢ်သွဲဖဲသုးက့လွံၢ်တရဲၣ်န့ၣ် အိၣ်ခိးဒၣ်မုၣ်ကမဲဖိဃဲတဒူၣ်န့ၣ် အကျိၣ်အစ့န့ၣ် အဃိန့ၣ် အဝဲသ့ၣ်န့ၣ်ဒဲးဘး အဝၤသံမးန့ၣ် တမၤဘူၣ်ထီၣ်မိၢ်မိၢ်နီၢ်နီၢ်ဘၣ်, သၢလါမးတအိၣ်ဘၣ်န့ၣ်လၢအဝၤပျဲၢ်တဂၤ, ဟံၣ်တဖျၢၣ်န့ၣ် အကလီၢ် 30 40 မးတကးလၢအကယၤ, လၢက့ယိၤနီၤ, ပှၤမၤတၢ်ပၢၢ်ဆၢ, ပှၤက့အိၣ်လၢက့ယိၤလၢအကယၤ ပှၤစံးဘှါယ့တအိၣ်ဘၣ်န့ၣ် ပှၤမၤတၢ်ပၢၢ်ဆၢဝဲန့ၣ် အလံၣ်တၢ်အလီတၢ်, လဲၤအၢၣ်လီၤသး, အဝဲဒၣ်လၢ အဝဲဒၣ်ယွၤဒီးပှၤကညီအမဲာ်ညါဘူးဧါ, ယၤယမၤတၢ်ပၢၢ်ဆၢလီၤ ယတအီၣ်ဘၣ်ဘၣ် ဟံၣ်တဒူၣ်န့ၣ် ယပှ့ၤလၢယကစၢ်ဂံၢ်ဘါလီၤန့ၣ် လဲၤအၢၣ်လီၤသးတဂၤတဘူၣ်ဘၣ် ယတဲနၤ, လဲၤဃုာ်လဲၤကွဲးထူဝ့ အဃိန့ၣ် ပှၤကညီလၢမ့ၢ်ဘၣ်သးသ့ၣ်ညါဘၣ်သး ဘၣ်မနုၤအဃိသတးလၢ ဘၣ်ဝၤဘၣ်ဟးလူၤခး တမျၢ်လဲၣ်. တမျၢ်အိၣ်န့ၣ် ပှၤမၤအီၣ်စံးဘှါယ့တသ့ဘၣ်. တမျၢ်အိၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် တကနၣ်ပှၤကလုၢ်ဘၣ်. တမျၢ်အိၣ်အဃိသတးန့ၣ် ပှၤမၤနၢၤအီၣ်ထံဖိကီၢ်ဖိ, ပှၤထိန်းချုပ်ထံဖိကီၢ်ဖိ, အတညီဘၣ်အဃိန့ၣ် ပှၤဘၣ်လူၤမၤသံတမျၢ်. အဝဲန့ၣ်တၢ်ဂ့ၢ်ခီၣ်ထံး, တမ့ၢ်လၢတမျၢ်မၤသကိးလၢပယီၤ, တမ့ၢ်လၢတမျၢ်ဆှၢပယီၤအဃိန့ၣ် ပှၤလူၤခးသံဘၣ်. အဃိန့ၣ် ယအဲၣ်ဒိးတဲသု, ဝ့ၢ်မတါဖိန့ၣ် ပှၤလဲၤမၤလီၤ, ဝ့ၢ်မတါအသဝီ, ဝ့ၢ်မတါတၢ်လီၢ်တၢ်ကျဲ, ပှၤလဲၤမၤဟးဂီၤဟံၣ်ဃီလၢာ်လံ, န့ၢ်ခံနံၣ်လံ, ဘၣ်မနုၤအဃိသတးလၢ လဲၤထီၣ်ဝဲတဘူၣ်ဘၣ်လဲၣ်. ဝ့ၢ်မတါတပၤ, ဝ့ၢ်မတါကပၤန့ၣ် အိၣ်လၢမိုင်း, အိၣ်လၢကၠီၤအဲၣ်နၤမိုင်းအဃိန့ၣ် အဝဲသ့ၣ်တလဲၤမၤဝဲဒၣ်ဘၣ်. တၢ်ဂ့ၢ်မနုၤလဲၣ်, မိုင်းကဟးဂီၤဘၣ်ဖုး. အဃိန့ၣ် တၢ်ခးဝဲအံၤလၢထံကီၢ်ဒီးပှၤကလုာ်အဂီၢ်ဧါ, လၢစံးဘှါယ့အဂီၢ်ဧါန့ၣ် သုတပဲာ်ထံနီၤဖးဘၣ်လီၤယၤ. KTLA ဒ်အဝဲမၤပ့ၤပိာ်တၢ်အမ့ၢ်, မၤပ့ၤပိာ်တၢ်လၢပှၤမၤတၢ်အၢသ့ၣ်တဖၣ်န့ၣ်, အဝဲအပ့ၤပိာ်ဘၣ်ပှၤညီလၢပှၤမၤတၢ်အၢသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ်ခီန့ၣ် ဘၣ်သးထိန်းချုပ်ကမျၢၢ်ယသးဒီးမ့ၢ် online, KTLA အိၣ်အဃိသတးန့ၣ် ကထိန်းချုပ်ဝဲတညီဘၣ်. အဃိန့ၣ် အပ့ၤပိာ်ဘၣ်ဝဲဒၣ်အဝဲသ့ၣ်န့ၣ် တမ့ၢ်လၢအပ့ၤပိာ်ဘၣ်အဝဲသ့ၣ်လၢ KTLA ဆှၢပယီၤတမ့ၢ်, အပ့ၤပိာ်ဘၣ်အဝဲသ့ၣ်လၢ KTLA န့ၣ် မၤတံာ်တာ်အဝဲသ့ၣ်တၢ်ဒုးတၢ်ယၤတမ့ၢ်, အပ့ၤပိာ်ဘၣ်လၢ KTLA မၤတံာ်တာ်ဝဲဒၣ် အဝဲသ့ၣ်တၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်အဃိလီၤဒီး တမ့ၢ်တၢ်နီတမံၤမံၤ. မ့ၢ်ဧါ. အအံၤသုမၤပျိတမျၢ်လၢသုးက့လွံၢ်မ့ၢ်ဝံၤ, သုကဘၣ်လဲၤမၤလၢသုးက့ဃု, သုမၤသုးက့ဃုမ့ၢ်ဝံၤ သုကဘၣ်လဲၤမၤလၢထံထၣ်စွ့. တဃၣ်ညါသုခးမ့ၢ်အီၤလဲၣ်တချုးလၢၤဘၣ် ယတဲသု. အဘၣ်လဲၣ် သုကစၢ်ကျဲသုကစၢ်ဃုအဃိန့ၣ် သုလဲၤမၤလၢထံထၣ်စွ့, ပဒိးအိၣ်လၢသုးက့တၢ, သုမၤလၢသုးက့တၢ ပဒိးအိၣ်ကဒါလၢသုးက့လွံၢ်, ကွၢ်လၢနသုဟးခးကဲလဲၣ် တဃၣ်ညါအံၤ. သုးက့တဘ့ၣ်ပာ်လီၤတမျၢ်ယဲၢ်ဂၤဃုဂၤ, သုးက့တဘ့ၣ်ပာ်လီၤတမျၢ်ယဲၢ်ဂၤဃုဂၤ. ကွၢ်စၢ်ဝါဒံး, သုမါအံၤပူၤတဒူၣ်န့ၣ်ခူၣ်အီၤ ဖဲလဲၣ်သုကပှ့ၤကျိချံ, အကန့ၢ်ညီတုၤလၢ သုးက့ကိးဘ့ၣ်ဒဲးသုခးမၤပျိမၤပျး ဘၣ်နီတမံၤဘၣ်. မၤဂီၤ, တၢ်တဒူၣ်န့ၣ်အိၣ်လၢသုစုပူၤလီၤဒီး, ပတဲလၢမၤဘၣ်နာ်က့သုမၤလီၤဒီး, ပမ့ၢ်တဲလၢသုမၤနာ်က့သုမၤလီၤဒီး, အဘၣ်လဲၣ်. နတၢ်ကရၢကရိန့ၣ် USA တလိၣ် USA တူၢ်လိာ်ဘၣ်. နသု KNU မး USA တတူၢ်လိာ်ဘၣ်. KNU န့ၣ် ဘၣ်တၢ်သ့ၣ်ညါလၢကညီဒီတကလုာ်စၢဖှိၣ်ကရၢ ဒုးဝဲဒၣ်ဟးတဲလီၤအသးလၢဒုးပယီၤသုးမီၤစိရိၤ, အဝဲသ့ၣ်ကစၢ်ကဲမီၤစိရိၤအဃိသတးန့ၣ် အပှၤကလုာ်ပူၤဖျဲးအီၤတန့ၢ်ဘၣ်တုၤလၢမုၢ်မဆါတနံၤညါအံၤ ရခၢၣ်ဝဲဒၣ်န့ၣ်တကဲမီၤစိရိၤဘၣ်. ခးမီၤစိရိၤ, ထီဒါမီၤစိရိၤ, အတအိၣ်မူအသိးမီၤစိရိၤဘၣ်အဃိန့ၣ်, အတၢ်လီၢ်တၢ်ကျဲအထံဖိကီၢ်ဖိကမျၢၢ်ထံချၢကီၢ်ချၢထံလီၢ်ကီၢ်ပူၤ, ထံဆၢကီၢ်ဆၢမၤစၢၤအီၤ. အဃိန့ၣ် အတၢ်လီၢ်တၢ်ကျဲန့ၢ်ကဒါဝဲလၢာ်လံ. နသုခိၣ်သုနၢ်န့ၣ် အတၢ်ကရၢကရိန့ၣ် မီၤစိရိၤတၢ်ကရၢကရိ တဲလၢမီၤစိရိၤတဂ့ၤဘၣ် အိၣ်မူအသိးမီၤစိရိၤအဃိန့ၣ် အကမျၢၢ်ထံဖိကီၢ်ဖိလီၤပြံလီၤပြါဒီး အကလဲၤခးမတၤဂၤကနၢၤလဲၣ်. ဟါ, KTLA တၢ်ကရၢကရိတလိၣ် USA တူၢ်လိာ်ဘၣ်. လၢသုတၢ်ကရၢကရိန့ၣ်ဟီ 78 နံၣ်န့ၣ် မတၤတဂၤတူၢ်လိာ်သုတၢ်လဲၣ်. ဟါ, ဟီၣ်ခိၣ်တဘ့ၣ်အချၢလၢပှၤဒုးန့ၢ်က့ၤပှၤထံပှၤကီၢ်ပှၤမၤတၢ်ပၢၢ်ဆၢန့ၣ်, ပှၤကိးအသးလၢတၢ်ကရၢကရိပှဲၤဖုလဲၣ်. ယၤ ယဒုးန့ၢ်က့ၤယပှၤကလုာ်တၢ်သဘျ့လီၤ. ယမၤတၢ်ပၢၢ်ဆၢလီၤန့ၣ်, ယကဲတၢ်ကရၢကရိလီၤန့ၣ်, ထံကီၢ်ဖဲလဲၣ်တဘ့ၣ်လဲၣ်. ထံကီၢ်လၢအဒုးအဒုၣ်အဒါန့ၣ်, အလီၢ်ကီၢ်အထံအကီၢ်ကိးဂၤဒဲးလီၤ. အတကိးသးလၢတၢ်ကရၢကရိနီတဂၤဘၣ်. နၢ်ပၢၢ်ဧါ. သုဝဲန့ၣ် သုကိးသးလၢထံကီၢ်တဘူၣ်ဘၣ်, သုကိးသးလၢပဒိၣ်တဘူၣ်ဘၣ်လၢတၢ်ဂ့ၢ်မနုၤလဲၣ်. သုဘၣ်သးပၢၢ်ဆၢဒီယုၢ်တၢ်လၢအဘျုးအဖှိၣ်တအိၣ်ဘၣ်, တလဲၤထီၣ်က့ၤတုၤနီတတီၤဘၣ်. မၤအီၣ်ကစၢ်ဟၢဖၢဆၣ်, ပၢၢ်ဆၢဒီယုၢ်တၢ်တစိၤဝံၤတစိၤန့ၣ် မၤနၢၤကမျၢၢ်ဖဲန့ၣ်, တၢ်မုၢ်လၢ်တၢ်ကွၢ်ကၠိတအိၣ်ဘၣ်. အဃိန့ၣ် ကိးသးလၢပဒိၣ်ကဘူၣ်ဧါ, ကိးလီၤသးလၢထံကီၢ်ကဘူၣ်ဧါ, နကိးသးလၢထံကီၢ်တဘူၣ်န့ၣ် နဖီၣ်ထီၣ်ကျိမၤမတၤဒုလဲၣ်. ဟါ, ဝဲဒၣ်လၢပသ့ၣ်ညါလၢကီၢ်ပယီၤဒီတဘ့ၣ်အပူၤန့ၣ်, ပသ့ၣ်ညါလၢမီၤစိရိၤန့ၣ် အိၣ်ဝဲဒၣ်အၢကတၢၢ်ခံဖု, ပှၤကညီမီၤစိရိၤဒီးပယီၤမီၤစိရိၤ. KTLA တဒုးမီၤစိရိၤတၢ်လီၢ်နီတတီၤဘၣ်နာ်က့, အတမၤကီမၤခဲကမျၢၢ်နီတတီၤဘၣ်. ကမျၢၢ်တဘၣ်သံလၢအဝဲသ့ၣ်တၢ်ဒုးတၢ်ယၤအဃိဘၣ်. ကလဲၤခးကတၢထီၣ်ပှၤကဖိး, တဲတဲတဲဘျီကံၣ်, ကလဲၤခးကတၢထီၣ်ပှၤဖိး, တဲတဲတဲဘျီကံၣ်, ဘျီကမျၢၢ်ထံဖိကီၢ်ဖိဘၣ်ကီဘၣ်ခဲက့ၤလၢအလီၢ်ခံ, အအိၣ်ဖဲလဲၣ်. ဟါ, သုဝဲခီဒ်န့ၣ်န့ၣ် လဲၤခးကတၢၢ်ပှၤဖိးဝံၤကံၣ်, ကမျၢၢ်အိၣ်တဲတၢ်လီၢ်ခံ, ကမျၢၢ်ဘၣ်ကီဘၣ်ခဲ, လဲၤဃ့ၢ်ကတၢၢ်ဒြိတဘ့ၣ်ဖိ, ကံၣ်, ကမျၢၢ်အိၣ်တဲတၢ်လီၢ်ခံ, ပှၤဒဲကဝီၤကမျၢၢ်ဟံၣ်လၢဘျီ, တၢ်န့ၣ်တၢ်ဒုးဧါ, တၢ်န့ၣ်တၢ်ပၢၢ်ဆၢလၢပှၤကလုာ်အဂီၢ်ဧါ. ဖဲလဲၣ်တၢ်ဒီသဒၢအသုးမုၢ်ဒိၣ်, တၢ်ထူၣ်ဖျဲးအသုးမုၢ်ဒိၣ်, တၢ်ထူၣ်ဖျဲးအသုးမုၢ်ဒိၣ်အိၣ်, အပှၤကလုာ်တထူၣ်ဖျဲးထီၣ်နီတထံၣ်လၢၤ. လၢအပှၤကလုာ်အဝဲဒၣ်, ပှၤက့ၤဆိးကဒါလၢထီၣ်ပူၤလၢဆိးပူၤန့ၣ်, လဲၤကွၢ်လၢဖလူထီၣ်ပူၤန့ၣ်, ဒးဘီဟးဖီၣ်ဝဲဒၣ် ပှၤကမျၢၢ်ဖိတဂၤဝံၤတဂၤ တဂၤဝံၤတဂၤ, ပှဲၤပှဲၤဖလူထီၣ်ပူၤန့ၣ်, ဝံၤလီၤန့ၣ်မၤဝဲဒ်လီၤ. ထံးတံၢ်ဝဲအစုအခီၣ်, ဒိးလ့ၤဝဲဒၣ်ပျံၤထးဃၢဃၢတဒူၣ်န့ၣ် ဝံၤန့ၣ်မၢဖျါတၢ်ပူၤ. မ့မ့ၢ်လၢပှၤကမျၢၢ်တၢ်ကမူးတၢ်ကမၣ်န့ၣ် ဘၣ်သးဟ့ၣ်ဝဲဒ်သိးထံကီၢ်တၢ်ကမၣ်, တကိးသးလၢထံကီၢ်ဘၣ်. တၢ်ခိတၢ်သွဲထၢဒ်သိးဒီးထံကီၢ်, ထၢဒ်သိးဒီးပှၤအိၣ်ဒီးပှၤထံပှၤကီၢ်, ဟးထိၣ်တြီသးဒီးပှၤထံပှၤကီၢ်, ကစၢ်ဟီတကိးသးလၢထံကီၢ်ဒီးပဒိၣ်ဘၣ်. သုလီၤထွံသုလီၤယွၤ, သုကဲထီၣ်တနါပၢ်ဖးယံာ်လံ, သုတသ့ၣ်ညါလီၤသုသးဘၣ်. ယမ့ၢ်ဘၣ်တဲန့ၣ် သုက့ၤကွၢ်လီၤမဲာ်ထံကျါပူၤတဂၤမးတဘူၣ်လၢၤဘၣ်. အဘၣ်လဲၣ်, သုက့ၤထံၣ်လီၤသုသးန့ၣ် သုဘၣ်အၢ ပှၤအိၣ်ကီၢ်ချၢအံၤန့ၣ် ပှၤတဘၣ်ဟ့ၣ်တၢ်ခိ, ပှၤတဘၣ်ဟ့ၣ်ကါအခိဘၣ်. ဝဲပအိၣ်ကီၢ်အမဲရကၤကီၢ်အံၤန့ၣ် state ဒီဒူၣ်လၢတဘၣ်ဟ့ၣ်ကါအခိဘၣ်, စကဲးအခိဘၣ်. ဝံၤန့ၣ်တကးဒံးဘၣ်န့ၣ် ဆၣ်ဖိကီၢ်ဖိအခိပတဘၣ်ဟ့ၣ်ဘၣ်. လဲၣ်န့ၣ်မး နဆါကျီၢ်ဒီးနဘၣ်လဲၤတီၣ်ဖျါထီၣ်, နကျီၢ်အိၣ်ပှဲၤဒုလဲၣ်နဘၣ်တီၣ်ဖျါထီၣ်, နပနၢ်အိၣ်ပှဲၤဒုလဲၣ်နဘၣ်တီၣ်ဖျါ, မတၤဒုလဲၣ်. တၢ်ခိတၢ်သွဲတုၤလၢဘၣ်ထၢမးတုၤလၢ ကျီၢ်ခိ မဲာ်တဲးလဲးခိ ပီၣ်တူၢ်ခိ မ့ၢ်ဘျီဟးအူယူၤလၢလဲခိၣ်န့ၣ်, ကစၢ်အိၣ်လၢမဲၢ်စီၤပူၤ မုၢ်ယုၢ်ပူၤ ကံၢ်မဲပူၤန့ၣ်, တၢ်န့ၣ်ယိၤကီၢ်, တမ့ၢ်သုကီၢ်ဘၣ်. သုဘၣ်သးအူယူၤက့ၤအူယူၤလၢကီၢ်သူလ့ၤအပူၤန့ၣ်, ကမျၢၢ်ထံဖိကီၢ်ဖိအီၤဒုး တူၢ်ဖှီၣ်တူၢ်နးသးလၢကီၢ်ပူၤလဲလိာ်, အဝဲသ့ၣ်အိၣ်စဲးသးလၢမဲၢ်စီၤပူၤန့ၣ်, စ့ခီပျးလၢပယီၤတခီခီ, ဝံၤဝဲအဲၣ်တၢ်လီၤကဘီယူၤန့ၣ်, မတၤဘၣ်စံၣ်လီၤ, အိၣ်ဝဲဒၣ်အတၢ်ဖှီၣ်သံယာ်ဂီၤတဒူၣ်န့ၣ်န့ၣ်, ဆိကမိၣ်ပျးစၢ်ဝဲ အအံၤလၢသုးက့ခံန့ၣ်, နကန့ၢ်နဝၤနာ်က့ နဘၣ်လဲၤတီၣ်ထီၣ် လ့ၤအုၣ်သး, နလဲၤတီၣ်ထီၣ်လ့ၤအုၣ်သးဒီးန့ၣ်ယါ, အအိၣ်ဒ်လၢအလဲဒံး, အိၣ်တ့ၢ်က့ၤလၢနမ့ၢ်မံလၢနဝၤန့ၣ် နကဘၣ်မၤဟဲဆ့ၣ်နီၤကွၢ်က့ၤလီၤ. ဝံၤန့ၣ်သုတဲလၢပှၤကညီခိတအိၣ်ဘၣ်, အဝဲသ့ၣ်တၢ်အိၣ်မူန့ၣ် ပှၤကညီခိတအိၣ်ယဲလဲၣ်. သုးက့သၢလၢသုးက့ခံန့ၣ်, ပှၤမျိုးလၢမ့ၢ်အိၣ်လၢဘီကိး, ပှၤဖိမ့ၢ်အိၣ်လၢမလ့ၡါန့ၣ်, တနံၣ်န့ၣ် ဘၣ်ဟ့ၣ်ထဲန့ၣ်ထဲန့ၣ်ဒံး, တၢ်န့ၣ်ပှၤကညီအခိ, ဆိကမိၣ်စၢ်, ဆိကမိၣ်စၢ် အန့ၣ်န့ၣ် အဘၣ်ခူၣ်ဒံးထူခူၣ်ဒံးလွဲ, မၤလီၤပှီၢ်ကစၢၢ်ကလိဒံးဧါ, တၢ်ခိတၢ်သွဲတဒူၣ်န့ၣ်, မ့မ့ၢ်ဒ်န့ၣ်ခီဒ်န့ၣ် တၢ်ခိတၢ်သွဲတဒူၣ်န့ၣ် တီၣ်ဖျါထီၣ်ဒံး, အလဲၤက့ၤဖဲလဲၣ်မ့ၢ်ကါ ပှၤသုးဖိတဂၤန့ၣ် အတၢ်ကယဲၢ်ကယဲၢ်န့ၣ် အလၢအါမး, ဆိကမိၣ်ပှၤမဲာ်ဘျီၣ်ဧါ, ပှၤသ့ၣ်ညါအလၢအါ, တၢ်ခိတၢ်သွဲတၢ်မၤဘျုးကမျၢၢ်ထံဖိကီၢ်ဖိ, လဲၤဝဲလၢ ပှၤသုးဖိအိၣ်ခဲလၢာ် တၢ်ပၢဆှၢခဲလၢာ်, တၢ်ပၢဆှၢတယံာ်တထဲအံၤဘၣ်နဟါ, မၤအီၣ်ကစၢ်အပၢဆၣ်, ပှၤမ့ၢ်တဲန့ၣ်ကနၣ်တမုာ်ဘၣ် မ့ၢ်ကဲထီၣ်ဝဲဒၣ်တပျ့ၤဖိ, ကဲထီၣ်ဂၢၤကီၢ်ဖိခိၣ်ဖိ, ကဲထီၣ်သုးရ့ၣ်ခိၣ်ဖိန့ၣ် မါဖိသၣ်အိၣ်ကိးဂၤဒဲး, တၢ်အဲၣ်ဘၢဖိအဲၣ်ဘၢမါ, မါဖိသၣ်တၢ်ပၢၢ်ဆၢ, အကလဲၤအီၣ်မံၤလၢကျဲမတၤဒုတဘိလဲၣ်. ဟါ သ့ၣ်ညါလၢကထၢအီၣ်တၢ်လဲၣ်လံ, ကမျၢၢ်ထံဖိကီၢ်ဖိအဂီၢ်န့ၣ်, ယကမျၢၢ်န့ၣ် အလိၣ်ဘၣ်တၢ်ဝဲအံၤတၢ်ဝဲအံၤမၢ, ဖံးအီၣ်မၤအီၣ်တအိၣ်ဘၣ်ဒီး ဆီၣ်ထွဲပှၤတန့ၢ်ဘၣ်မၢ, ကဃုဖံး, ကဟ့ၣ်လီၤဝဲဒၣ်ကမျၢၢ်ထံဖိကီၢ်ဖိတၢ်ဖံးတၢ်မၤတမ့ၢ်, ဟးဖျိးဝဲဒၣ်တၢ်ဖံးတၢ်မၤ ဝဲဒၣ်ပမၤတၢ်အံၤမး, တၢ်ဃူတၢ်ဖိးတအိၣ်ဘၣ်တမ့ၢ်ဘၣ်. နဝၤ, နသုးခိၣ်နၢ်ဘျီၣ်မဲာ်, အဝဲဒၣ်ဘျီၣ်နၢ်တဒူၣ်န့ၣ်, အတနၢ်ဟူကမျၢၢ်ဘၣ်, အတထံၣ်ကမျၢၢ်တၢ်ကီတၢ်ခဲဘၣ်အဃိသတးန့ၣ်, တၢ်ဃူတၢ်ဖိးတအိၣ်ဘၣ်, ကလီၤဖးထီၣ်ဒံး, ဖုကၠီနံၤဘိးထီၣ်ကသံလံ, ဘၣ်ဒီးသံလံယၤသ့ကဲအံၤ အဃိန့ၣ်, နဝၤ, သု KNU န့ၣ် ကလီၤဖးထီၣ်ဒံး, ကိၢ်တဂ့ၤ, လူတမျၢ်န့ၣ် ကိးနံၤဒဲးန့ၣ်, လူလၢတမျၢ်န့ၣ်, နဝၤ, လူ, လူဂီၢ်, တၢ်သုမၤလၢထံကီၢ်ဒီးပှၤကလုာ်ဂီၢ်မး, သုဘၣ်လူၤမၤတမျၢ်လီၤ. သုဒုၣ်သုဒါန့ၣ်တမျၢ်, တမ့ၢ်သုဒုၣ်သုဒါပယီၤသုးမီၤစိရိၤဘၣ်. နဝၤ, ပဝဲဒၣ်ပကဲကမျၢၢ်, ပတၢ်ခွဲးတၢ်ယာ်အိၣ်လၢပကပဲာ်ထံနီၤဖးခိၣ်နၢ်, ပအိၣ်ကီၢ်ချၢနာ်က့န့ၣ် ပခိၣ်ပနၢ်တဂ့ၤဘၣ် ပပဲာ်ထံနီၤဖးန့ၢ် free လီၤ. လဲၤဒုးအံရၣ်, ခဲခဲခိၣ်ကတၢၢ်ခံကတၢၢ်လံ, မၤတဘၣ်နီတကၠိကၠိလၢၤဘၣ်. ဘၣ်အိၣ်ခိးက့ၤဝဲယဲလီၤ. အအံၤဟးထံၣ်လိာ်သးက့ၤလၢ အဝဲဒၣ်တရူးသ့ၣ်မတၤဒ်သိးအဝဲပကီၢ်ခိၣ်န့ၣ်, ခီၣ်ထံးန့ၣ် ကမၤပျံၤဝဲညီလၢတသီတီၢ်ပူၤ, ဖဲလဲၣ်တသီ နသုအိးထီၣ် Facebook အခီၣ်တူာ်မးသ့အခီၣ်မဲာ်ယၤဘူၣ်လီၤ. အန့ၣ်သုတၢ်အိၣ်မူကလံၤကစ့ၣ်တၢ်အိၣ်မူ, နဝၤ, ပှၤတဒူၣ်ဟဲ comment မးနဘၣ်တဲ, အဘၣ်လဲၣ်နသုသ့ၣ်ညါ, အဘၣ်သးနၢ်ဟူဝဲဒၣ်အခိၣ်အနၢ်အဂ့ၢ်အကျိၤအဃိန့ၣ် ဟဲ comment ဝဲဒၣ်. ပဝဲဒၣ်ပဝၤဖိသၣ်မ့ၢ်အိၣ်မ့ၢ်ဂ့ၤ, ပဝၤသးပှၢ်မ့ၢ်အိၣ်မ့ၢ်ဂ့ၤန့ၣ်မး, တမ့ၢ်ပလဲၤဟံၣ်ကမျၢၢ်ထံဖိကီၢ်ဖိအကျိၣ်အစ့ဘၣ်. ပတကဲဒိၣ်လၢပှၤကပၢၤထံကဝါထံဒီး ပတဲလၢပမၤတၢ်ပၢၢ်ဆၢဘၣ်. လၢနခိၣ်နနၢ်တဒူၣ်န့ၣ်, ဟးဝဲၢ်ဃဲသဲမုၣ်, အိၣ်လၢမါဖိသၣ်, အိၣ်လၢမါသးပှၢ်, လဲၤန့ၢ်စ့ပလီၢ်, ကမျၢၢ်ထံဖိကီၢ်ဖိမုၣ်ကမဲဖိၣ်ဃဲအကျိၣ်အစ့, တၢ်ပၢၢ်ဆၢတၢ်မ့ၢ်ဟးဝဲၢ်တၢ်, တၢ်ပၢၢ်ဆၢတၢ်မ့ၢ်ပၢၢ်ဆၢကမျၢၢ်, ဒီသဒၢကမျၢၢ်, ပှၤတမၢဟးဝဲၢ်တၢ်ဘၣ်, နၢ်ပၢၢ်, ရှင်းဧါန့ၣ်. တၢ်လၢနလုၢ်အီၣ်နမါဖိသၣ်တဂၤန့ၣ်, လီၤလၢနလုၢ်အီၣ်ဝဲဒၣ် နကမျၢၢ်အဂၤ 1000 ညါ, နၢ်ပၢၢ်ဧါ. တၢ်မ့ၢ်တၢ်တီသူၣ်တူၢ်လိာ်တသ့ဘၣ်. ပဝဲဒၣ်ပတၢ်ခွဲးတၢ်ယာ်အိၣ်လၢပှဲၤလၢပကတဲတၢ် မူဂ့ၤဝဲန့ၣ် အမါသးပှၢ်အိၣ်လၢဖျိဖျါ, အမါဖိသၣ် NUG ဝန်ကြီး, ဒုတိယဝန်ကြီးန့ၣ် အိၣ်လၢမဲဆီးန့ၣ်, ဒီးကါသူယုၢ်, ကါလၢပတဒၢးဘၣ်ဘၣ်ဒံး ပအိၣ်ကီၢ်ချၢ ဘိယၤနဲဒၣ်န့ၣ် အမါသးပှၢ်န့ၣ် အိၣ်လၢဖျိဖျါအံၤလီၤ. အမါဖိသၣ်တလၢာ်မုၣ်န့ၣ် အိၣ်လၢမဲဆီးအံၤလီၤ. နကပာ်နမါဖိသၣ်လၢမဲဆီးပူၤ, လၢဟံၣ်လၢဃီလၢကါ, စ့တဒူၣ်န့ၣ်လဲၤန့ၢ်ပလီၢ်, ဟးထၢတၢ်ခိတၢ်သွဲ ဟးအိၣ်ခိးအီၣ်ဂ့ၤ မၤလၢပှၤကလုာ်အဂီၢ်အတၢ်န့ၣ်, တတ့ထီၣ်ကၠိလၢလဲၤထီၣ်လဲၤထီနီတဖျၢၣ်, ကီၢ်သူလ့ၤပူၤ 78 နံၣ်, ကါကျဲဖးလါတဘိတအိၣ်, နခိၣ်နနၢ်န့ၣ် တနၤတမၢန့ၣ် တဒိးန့ၢ်အီၤဘၣ်. အဘၣ်လဲၣ်, ကဲဝဲဒၣ်ကမျၢၢ်ထံဖိကီၢ်ဖိအကျိၣ်အစ့တအီၣ်ဘၣ်. နဟါ ပဝဲဒၣ်ပှၤန့ၣ် ပတဲဒၣ်ကစၢ်လီၤ. ပှၤဖှီၣ်ဖိယာ်ဖိအကျိၣ်အစ့ ပအီၣ်တလီၤဘၣ်. ပတဟးကွၢ်လၢဖဲထူ, ဘီဘီဘီလၢကီၢ်ဘိလိၤကဲဂၤမါဖိသၣ်, စ့တဒူၣ်န့ၣ်တကဆှီဘၣ်. ပတအိၣ်မူယဲန့ၣ်ဘၣ်. နၢ်ပၢၢ်ဧါ, ဘျီနၤ ခိၣ်နၢ်ဒီး ခိၣ်နၢ်လၢညါခါသုးက့ခိၣ်မးန့ၣ် ဟံၣ်ဖုဒါတပှဲၤဒီး န့ၣ်ပှၤမၤတၢ်ပၢၢ်ဆၢအတီအလိၤ, သုတၢ်ပၢၢ်ဆၢန့ၣ် ကတၢၢ်ဖးယံာ်လံ. သုမၤအီၣ်က့ၤအဃိန့ၣ် သုမၤကတၢၢ်တဘူၣ်ဘၣ်. မ့ၢ်ဝံၤန့ၣ် မၢလၢပှၤဒံးဘၣ်ဖိဒံး, သုတၢ်အိၣ်မူ ထၢ, တၢ်ခိတၢ်သွဲန့ၣ်ထၢ, ကမျၢၢ်ထံဖိကီၢ်ဖိမ့ၢ်အဲၣ်ဘၢဖိအဲၣ်ဘၢဝၤ, ဟးမၤကမၣ်လိာ်သးခီဒ်န့ၣ်, ဘၣ်ကၠီလၢလံာ်တဘ့ၣ်, ကွၢ်လိယၤတဂ့ၤ, ယမံၤပှၤဝဲန့ၣ်ပှဲၤန့ၣ်, ယအဲၣ်ဘၢဖိအဲၣ်ဘၢမါ, ယအဲၣ်ဘၢဖိအဲၣ်ဘၢဝၤ, ယဟးဟံၣ်ပှၤဝၤ, ယဟးဟံၣ်ပှၤမါ, နခိၣ်နနၢ်တဒူၣ်န့ၣ်မး, မါဖိသၣ်အိၣ်ကိးဂၤဒဲး ယဘၣ်ထံၣ်အဝဲအၢၣ်လီၤတၢ်ကမၣ်နီတဂၤလီၤ. တၢ်ဝဲန့ၣ်လီၤ. ထံကီၢ်တဘ့ၣ်, တၢ်ကရၢကရိတခါ တၢ်ခဲလၢာ်ခဲဆ့, ကမျၢၢ်ဘၣ်အိၣ်လၢတၢ်သိၣ်တၢ်သီဖီလာ်, ခိၣ်နၢ်မ့ၢ်အိၣ်လၢတၢ်သိၣ်တၢ်သီဖီခိၣ်န့ၣ်, တစိၤလၢသုသး, ဖဲလဲၣ် democracy ဟါ, လံပဲရမယ်, ဘာ democracy မှမရတဲ့အပြင် လံပဲရမယ်နော်. အခုက လံနဲ့စောက်ပ တော်လှန်ရေး မရေငယ်သက်သက် ယောက်ျားသက်သက် ဘာတွေလဲမသိဘူး ရှုပ်ထွေးနေတာပဲနော်. ကဲသိးနသုတၢ်အိၣ်မူန့ၣ်, သုဟုၣ်အီၣ်တၢ်ဘျၣ်အီၣ်တၢ်လီၤဂာ်သုကစၢ်ခိၣ်နၢ်, အဃိန့ၣ် ဟးလၢပှၤကျါဒီးဘၣ်ဟးၡိလီၤခိၣ်, ဟးလၢကမျၢၢ်ကျါတဘူၣ်, ဝံၤန့ၣ်အဒံၣ်အဖိအဖိမါဒ်န့ၣ် ပိာ်အခံတဘူၣ်, တၢ်ဘျၣ် နီၤ, အဃိန့ၣ် သုအိးထီၣ် Facebook ခီၣ်တူာ်မး သု comment တၢ်ဘူၣ်, ဝံၤလီၤန့ၣ် ဟးအိးထီၣ် Facebook အဝဲဒၣ် profile လၢ ပာ်လီၤတၢ်ဂီၤတဘူၣ်ဘၣ် comment အညီဘူၣ်, ပဝဲဒၣ်ပခိၣ်ပနၢ်န့ၣ်, ပဝဲပတစဲးခိၣ်နၢ်လၢအီၣ်ဟုၣ်တၢ်ဘျါအီၣ်တၢ်ဘၣ်. အဃိန့ၣ် ပတၢ်တဲအိၣ်န့ၣ် ပျးလီၤပမဲာ်လီၤ. နထံၣ်ဧါ, ပဝဲဒၣ်ပသုးခိၣ်ကျၢၢ်နဒါန့ၣ်, ပှၤကတဲအၢတဲသီဖဲတဲအၢတဲသီ, အမါပိာ်အခံ, ဒ်သိးဒီး မါလၢ support ဝါတဂၤလီၤ. နခိၣ်နၢ်ဒိၣ်န့ၣ် အမါပိာ်အခံပဘူၣ်ပှဲၤဂၤလဲၣ်, တၢ်ဟုၣ်အီၣ်တၢ် ပှၤကညီတဂၤ, တုၤလၢဟုၣ်တၢ်, ဖိမါကစၢ်သ့ၣ်ညါ, ဒံၣ်ဖိကစၢ်သ့ၣ်ညါန့ၣ်, ဆိကမိၣ်စါ, အဝဲန့ၣ်လီၤတၢ်မ့ၢ်တၢ်တီ, ပတဘၣ် proof လၢတၢ်ဂ့ၢ်တၢ်ကျိၤနီတခါခါဘၣ်. နက့ၤကွၢ်ကဒါ, ဖုကွဲးထူဝဲလၢကီၢ်ချၢ, ဟးခူသူၣ်ပၠး, လဲၤလၢ community center တဘူၣ်, ဟးမကၠီမကၠီလၢအပုၢ်အဝဲၢ်ဟံၣ်ခံသၢဟံၣ်လီၤ က့ၤစံၣ်ခူသူၣ်ပၠး, ကကိးဝဲဒၣ်ကမျၢၢ်ထံဖိကီၢ်ဖိလၢ community center တဖျၢၣ်ကထံၣ်လိာ်သးလၢကမျၢၢ်, ကိးမးတဘူၣ်ဘၣ်. ပှၤကမျၢၢ်လဲၤဃ့ဒိတၢ်ဂီၤလီၤမး ဒိတဘူၣ်ဘၣ်. ကဲမတၤဒုခိၣ်နၢ်လဲၣ်, အဘၣ်လဲၣ်, တၢ်နဟးအီၣ်ဟုၣ်အီၣ်တၢ်အံၤ, နပျးသးကဘူၣ်ဧါ, နဘၣ်ဟးခူသူၣ်ဝဲ. အအံၤသုတဲလိာ်သးလၢယကဲယသမ္မတ, ကလဲၤ ဥက္ကဋ္ဌ သမ္မတ, မ့ၢ်ကွဲးထူဝ့အမါသုထံၣ်ဘၣ်တဘျီဘျီက့ဧါ, သုတၢ်အိၣ်မူန့ၣ်, တၢ်ဝဲန့ၣ်လီၤ. နပဒိၣ်ဆၢဂ့ၤတဒူၣ်န့ၣ် အမါသုထံၣ်ဘၣ်တဘျီဘျီက့ဧါ, တၢ်ဂ့ၢ်ဝဲန့ၣ်လီၤ. ဖုဘီလၢအမါမး, ကလဲၤတဒ်သိး ဟးက့ၤတဒ်သိး လၢ public အိၣ်တဘျီဘျီက့ဧါ, တၢ်ဝဲန့ၣ်လီၤ. နခိၣ်နနၢ်န့ၣ် တဒိးခံလီၤနီတဂၤဘၣ်. နဝၤ, ယၤနၤပှဲၤဂၤလဲၣ်တဂ့ၤ, နခိၣ်နၢ်လၢယကလဲၤမၤတၢ်တအိၣ်နီတဂၤဘၣ်. ဘၣ်လဲၣ်, စ့ဘၣ်အၢ, စ့လၢကမျၢၢ်ထံဖိကီၢ်ဖိအကျိၣ်အစ့, ယအီယုၢ်တံၢ်သးဒီလီၤတလီၤဘၣ်. ယတဒ်သိးလၢနခိၣ်နၢ်ဒိၣ်န့ၣ် အဒံၣ်အဖိအဖိအမါဘၣ်. နၢ်ပၢၢ်ဧါ. အအံၤလၢသုးက့ယဲၢ်န့ၣ်, သုးရ့ၣ်ခိၣ်တဂၤန့ၣ် အမါန့ၣ် ဟးအိးထီၣ်လၢ Facebook ခီၣ်တူာ် ဟး comment ဒၣ်ယဲအံၤလီၤ. အဘၣ်လဲၣ်, ပှၤတဲအဝဲသ့ၣ်တၢ်န့ၣ် ဘၣ်ခိၣ်ထံအဃိန့ၣ်, ကမၤလၢ Facebook အခီၣ်စံးအီၤဒီး ပှၤကတဲအီၤလၢ သုးရ့ၣ်ခိၣ်မါဒီးဟးအိၣ်မူယဲအံၤ, ပှၤကညီလၢအိးထီၣ် Facebook ခီၣ်တူာ်ဒ်ယဲ, သုးရ့ၣ်ခိၣ်မါမ့ၢ် အဝဲဒၣ်ကွဲးထူဝ့အမျိုး, မ့ၢ်မၤတီနံၤအမျိုး, အဝဲဒၣ် ပှၤကညီလၢအိၣ်လၢ အဝဲဒၣ် KNU လၢဒိၣ်အထီသ့ၣ်တဖၣ်န့ၣ် အမျိုးလီၤ. သုဆိကမိၣ်ပၠး, အဝဲသ့ၣ်တၢ်အိၣ်မူအသကဲးပဝး လီၤရၢၢ်လီၤစၢၢ်ထဲလဲၣ်. နာ်န့ၢ်ဘၣ်ဒီးဃဲသဲမုၣ်ဒံး, နာ်န့ၢ်ဘၣ်ဒီးပှၤအီၣ်ဟုၣ်တၢ်ဒံး. အန့ၣ်အဝဲသ့ၣ်အဆင့်အတန်း, အပတီၢ်အ level ပှၤမ့ၢ်တဲန့ၣ် ဖဲလဲၣ်ပခိၣ်ပနၢ်အီၣ်ယုၢ်တံၢ်အီသးဒီလီၤတၢ်, နမၢဝဲထီၣ်လၢလဲၤခိၣ်မး, ဆိၣ်လီၤသးဒ်ဆိၣ်လီၤသးတဘူၣ်နီတဂၤ. အတၢ်ဆိၣ်မ့ၢ်ဘၣ်ဒီးထံၣ်န့ၣ်သံကမၣ်ကၠီ. အဝဲန့ၣ်သုခိၣ်သုနၢ်တၢ်အိၣ်မူ ပဝဲဒၣ်ခိၣ်နၢ်န့ၣ် ပတတဲလၢအဘၣ်ခဲလၢာ်ဘၣ်. အတၢ်ဘၣ်အိၣ် အတၢ်ဂ့ၤအိၣ် အတၢ်အၢအိၣ်. ဘၣ်ဆၣ်သနာ်က့ သုခိၣ်သုနၢ်တဒူၣ်န့ၣ် တုၤလၢအဖိအမါမးပျးတဘူၣ်ဘၣ်လၢ public, ကဟးလၢ public မးန့ၣ် ဟးတဘူၣ်ဘၣ်. လၢတၢ်ဂ့ၢ်မနုၤလဲၣ်, သုအီၣ်ဟုၣ်တၢ်အဃိန့ၣ်, ပှၤကညီတဂၤလၢကစၢ်အီၣ်ဟုၣ်တၢ် ကစၢ်ဒံၣ်ဖိ ဖိမါသ့ၣ်ညါန့ၣ်, အအံၤဝဲဒၣ်ပကီၢ်ခိၣ် Donald Trump န့ၣ်မး ဖဲပှၤကတဲ, အမါပိာ်အခံ, အဖိန့ၣ်ပျးလီၤဝဲဒၣ်ကိးဂၤန့ၣ်လီၤ. အဖိဝဲၢ်ကိ, အမါသးပှၢ်န့ၣ် အဖိပှဲၤဂၤ, အမါခံဂၤတဂၤ အဖိပှဲၤဂၤ, ပှၤတဲလီၤလီၤ. မ့မ့ၢ်လၢအခိၣ်အနၢ်သဒူၣ်န့ၣ်မး, မါခံဂၤမံၤပှၢ်တဂၤဃီ မ့မ့ၢ်လၢထံဂၤကီၢ်ဂၤ ပှၤဝ့ၤဖးလၢဘၣ်ဃးဒီးသုးသ့ၣ်လၤကပီၤ အိၣ်နီၢ်စဲးလၢၤဝဲလဲၣ်. ယကတဲသု, ပှၤကထံၣ်အီၤထံၣ်သီ ဘိးဆံၣ်သူးလီၤ, နဝၤ, ဘိးဆံၣ်သူးမၤတၢ်လၢအထံဖိကီၢ်ဖိအဂီၢ်န့ၣ်, ဂ့ၤန့ၢ်မးဒီးန KNU ကၠီတလၢ ပှၤဂဲၤထံရူၢ်ကီၢ်သဲးပတီၢ်ထီန့ၣ်ယါ, KNA န့ၣ်လီၤ. န KNU န့ၣ် အဂဲၤထွံၣ်ထံရူၢ်ကီၢ်သဲး, ပိာ်ဝဲခံအသိးထွံၣ်ပၠးလ့ၣ်ခံန့ၣ်, ပှၤလဲၤလံပိာ်ဝဲခံလံ ပှၤလဲၤလံပိာ်ဝဲခံလံ, ဘျီဟးတဲဂ့ၤလိာ်သး တၢ်ဆါအၢသံ, အထံဖိကီၢ်ဖိတပူၤဖျဲးအီၤနီတဂၤ ပှၤမ့ၢ်ဒိးအိၣ်ထီၣ်န့ၣ် အဒဲကဝီၤတဘ့ၣ်န့ၣ်မးန့ၣ် အတၢ်ကအါထီၣ်တဘ့ၣ်ဒံး. အဝဲသ့ၣ်ခးပယီၤနာ်က့န့ၣ် အဘျုးအဖှိၣ် လၢပှၤကညီဖိအတၢ်မိၣ်န့ၢ်သးလီၤအိၣ်ပှဲၤမံၤလီၤ. တအိၣ်နီတမံၤ. နဘၣ်မၢလၢ ပှၤတဒူၣ်န့ၣ်အဖျဲးတခါ, ဖျဲးလၢထၢတၢ်ခိတၢ်သွဲ, ထၢတုၤလၢသးတဆးဘၣ်န့ၣ် ပှၤတဲဝဲဒၣ်. တခုထဲသိးတၢ်မဒီး လဲၤပာ်ဖှိၣ်ထီၣ်သးလၢ နေပြည်တော် န့ၣ်မး, ဘၣ်လိာ်ခးတၢ်. ပှၤကညီလၢအီၣ်ဟုၣ်တၢ်န့ၣ် အပာ်ဖျါအသးတဘူၣ်ဘၣ်. နဝၤ, လၢနခိၣ်နၢ်တဒူၣ်န့ၣ် အဖိအမါမးပာ်ဖျါသးတဘူၣ်ဘၣ်. အီၣ်ဟုၣ်တၢ်သ့ၣ်ညါ, အီၣ်မုၣ်ကမဲဖိဃဲအဃိးအဃံအဃၣ်န့ၣ် သ့ၣ်ညါဝဲအဃိန့ၣ် ပာ်ဖျါသးမးတဘူၣ်ဘၣ်. သးကိၣ်လၢမုၣ်ကမဲဖိဃဲသ့ၣ်တဖၣ်န့ၣ် ကဆိၣ်ကထုအဝဲသ့ၣ်ဒီးကဘၣ်ဘၣ်ဖုး. အနံၣ် 78 အနံၣ်မၤန့ၢ်ကမျၢၢ်တၢ်မတၤဒုန့ၣ်လဲၣ်. န့ၣ်နီတမံၤဘၣ်. နဘၣ်မၢလၢဆ့ၣ်နီၤဃ့အီၣ်တၢ်, မၤအါထီၣ်တၢ်ခိတၢ်သွဲတခါဝံၤတခါ. အဝဲသ့ၣ်တၢ်အိၣ်မူ, တၢ်လဲၤထီၣ်လဲၤထီန့ၣ်လၢထၢတၢ်ခိတၢ်သွဲ မ့မ့ၢ်လၢ ကီၢ်သူလ့ၤအပူၤ ကျဲမုၢ်လါတဘိ တအိၣ်ဘၣ်. နကက့ၤလၢကီၢ်သူလ့ၤ, နက့ၤတုၤလၢနသဝီ, နမဲာ်သၣ်ချံပူၤန့ၣ် နဘၣ်လဲၤပျးက့ၤလၢဒီကထၢ, ဘၣ်လဲၤကွၢ်ထီၣ်က့ၤဟီၣ်ခိၣ်ကမူၣ်. နမ့ၢ်က့ၤလၢတၢ်စူၤခါဒီး, နက့ၤဒိးကါ နက့ၤဒိးစကဲး, နတဒိးဘၣ်, နဘၣ်ဆိၣ်. 78 နံၣ်တၢ်ပၢၢ်ဆၢ, 78 နံၣ် ထၢတၢ်ခိတၢ်သွဲအဘူးအလဲ. ပှၤဒၣ်ပှၤအိၣ်ဖဲန့ၣ် ပှၤထၢတၢ်ခိတၢ်သွဲန့ၣ်, ပှၤတ့ထီၣ်ဝဲဒၣ်ကျဲ, ကျဲန့ၣ်ဝဲဒၣ်ပအိၣ်ဖဲအံၤနီၤ, ကျဲန့ၣ်မ့ၢ်လီၤဘၢၣ်ဖျိန့ၣ် နကျဲန့ၣ်မ့ၢ်လီၤဘၢၣ်ဖျိန့ၣ် နလဲၤ complain လၢ City Hall န့ၣ်, တဲအီၤလၢဖဲတၢ်ခိတၢ်သွဲသုကျဲန့ၣ် သုတပျံၤဘၣ်မနုၤ ပှၤဟဲပျံၤထီၣ်န့ၢ်ဝဲ နအိၣ်လၢန့ၣ်ဒ်, နဟ့ၣ်တၢ်ခိတၢ်သွဲလဲၣ် နဘၣ်ဟးလၢကပ့ၤကျါန့ၣ်, အတကဲး, အတဘၣ်လိာ်သး, မုၢ်ဝါထီၣ်န့ၣ် လဲၤလီၤထၢတၢ်ခိတၢ်သွဲလၢကီၢ်သူလ့ၤ, မုၢ်ဟါလီၤန့ၣ် ဟးက့ၤမံလၢယိၤကီၢ်ပူၤ, ပှၤကညီလၢအသးမ့ၢ်ဆး, ခိၣ်နၢ်လၢအသးမ့ၢ်ဆး, အမၤတၢ်ယဲန့ၣ်အသးတဝါ ဝံၤန့ၣ် အဝဲသ့ၣ်အိၣ်လၢယိၤကီၢ်ပူၤ, အဖိထီၣ်ဆိလၢယိၤကီၢ်ပူၤ, လဲၤထၢတၢ်ခိတၢ်သွဲလၢကညီကီၢ်, လဲၤထၢသုးလၢကညီကီၢ်, ဝံၤန့ၣ်ဟးထၢပှၤဒုၣ်အဖိ. တဟၢတဂၤဒီး ကမျၢၢ်မ့ၢ်ဘၣ်ကဲတဟၢတဂၤ ခိၣ်နၢ်ဘၣ်ကဲတဟၢတဂၤက့ၤသိးသု တိၢ်နီၣ် ထံကီၢ်လၢတၢ်သိၣ်တၢ်သီအိၣ်ထဲကမျၢၢ်အဂီၢ်, ခိၣ်နၢ်အဂီၢ်တပာ်ဘၣ်န့ၣ် ထံကီၢ်ဝဲန့ၣ်န့ၣ် မီၤစိရိၤထံကီၢ်, dictatorship ထံကီၢ်, တၢ်ပၢတၢ်ပြး, နဝၤ ခိၣ်နၢ်မ့ၢ်မၤတၢ်ကမၣ်န့ၣ် ပကဘၣ်တဲနၢ်ပၢၢ်, ကမျၢၢ်မ့ၢ်မၤတၢ်ကမၣ်န့ၣ် အီၣ်လီၤဘၣ်, ပာ်ဘၣ်လၢစ့တိပူၤ ဖဲလဲၣ်, မ့ၢ်ဟိးထီၣ်န့ၣ် ဟဲလီၤလဲၤလ့ၤတဘ့ၣ်, တၢ်ဟဲ တၢ်အၢဝဲဒၣ်, တၢ်သိၣ်တၢ်သီဟဲလီၤလၢတၢ်ဖီခိၣ်, OK, တၢ်သိၣ်တၢ်သီဟဲလီၤလၢတၢ်ဖီခိၣ်လဲၣ် ခဲကမျၢၢ်ကိးဂီၢ်လၢ်, ခိၣ်နၢ်တပၣ်ယၤ တၢ်အဝဲန့ၣ်လီၤ, တၢ်မၤလီၤစၢ်ကမျၢၢ်တၢ်ဆီၣ်ထွဲ, တၢ်အဝဲန့ၣ်လီၤ, တၢ်ထံၣ်ကမၣ်အဝဲသ့ၣ် တၢ်ပၢတၢ်ပြးအါထီၣ်. နဝၤ, အအံၤပှၤကညီအိၣ်လၢသုးက့ယဲၢ်, ပှၤလဲၤလီၤထီၣ်ကၠိလၢကမၤမိၢ်, ပှၤအိၣ်လၢသုးက့တၢ, ပှၤလဲၤထီၣ်ကၠိလၢကမၤမိၢ်, ခဲခဲအံၤပှၤကညီလၢလဲၤထီၣ်ကၠိတဒူၣ်န့ၣ် ဟဲက့ၤထီၣ်ကဒါပှၤကညီကၠိတန့ၢ်ဘၣ်. တဲလၢတၢ်ကဲထီၣ်ပယီၤ အဝဲန့ၣ်န့ၣ်, န့ၣ်ကမျၢၢ်လီၤနီၤ, တဲဝဲဒၣ်ယဲန့ၣ်, အတၢ်န့ၣ်အဝဲမၤလီၤစၢ်ကမျၢၢ်တမ့ၢ်ဧါ. န့ၣ်အဝဲသ့ၣ်တၢ်အိၣ်မူ ကဲသိးကၠီနဒါ သုဘၣ်လဲၤသိၣ်အလီၢ်တအိၣ်, သုဘၣ်သိၣ်လၢသုတၢ်ပှၢ်သံ, အိၣ်ဆံၣ်နီၤ, အီၣ်ယုၢ်တံၤအီၣ်သးဒီကမျၢၢ် တၢ်ခိတၢ်သွဲတဒူၣ်န့ၣ်, ကၠီနဒါတအီၣ်ကမျၢၢ်ထံဖိကီၢ်ဖိတၢ်ခိတၢ်သွဲဘၣ်. နဝၤ က့ၤသိၣ်လၢတၢ်အီၣ်ထံဖိကီၢ်ဖိ ကမျၢၢ်တၢ်ခိတၢ်သွဲ ဟးမၤဟးဂီၤကမျၢၢ်ဟီၣ်ခိၣ်ကပ့ၤတဒူၣ်န့ၣ်, နသုတဲတဒူၣ်န့ၣ် သုပာ်ဖျါထီၣ်သုခိၣ်သုနၢ်ဒၣ်ဝဲအခံလီၤ. တမ့ၢ်သုဟဲပာ်ဖျါထီၣ်ကၠီနဒါအခံဘၣ်. အအံၤပှၤသုးဖိလၢလဲၤအိၣ်လၢ ကလဲၤလီၤ ပှၤကမျၢၢ်လၢလဲၤအိၣ်လၢကမၤမိၢ်သ့ၣ်တဖၣ် လၢ ကတၢၢ်တ့ၢ်သ့ၣ်တဖၣ်န့ၣ် ပှၤသုးက့ယဲၢ်န့ၣ် အဝဲသ့ၣ်လဲၤစိာ်ဆှၢလၢတၢ်ကဲ BGF အသ့ဝဲဝဲအဟံၣ်အဃိ, သ့ဝဲဝဲအဃုာ်အစ့ၢ်, တၢ်န့ၣ်မီၤစိရိၤတၢ်မၤတမ့ၢ် မတၤတဂၤတၢ်မၤလီၤ. ဟါ ခိၣ်နၢ်တၢ်သိၣ်တၢ်သီတအိၣ်, မ့ၢ်မၤတၢ်ကမၣ်လံန့ၣ် ကထုးအီၣ်လိာ်သးတပူၤ, ဝဲတဂၤအပှၤအိၣ် ဝဲတဂၤအပှၤအိၣ်လီၤ ဘၣ်ကွၢ်လိာ်သးမဲာ်ကဲန့ၣ်, ဘျီဒုးဟံးလိာ်သးရ့တပူၤ, ဘျီဒုးစဲးအီၣ်တူၢ်အီၣ်ကလိၤအီၣ်ယုၢ်တံၤအီၣ်သးဒီတၢ်တပူၤဃီန့ၣ်, နကလဲၤန့ၢ်လဲၤထံကီၢ်ယဲလီၤ. ဘျီဖဲအယ့ၢ်ပူၤန့ၣ် ဘုၣ်အါထီၣ်ပၠးဝဲဒၣ်ဒံး နကမျၢၢ်ဘၣ်ကီဘၣ်ခဲဒ်န့ၣ် အပူၤဖျဲးန့ၣ်လၢ်. ဝံၤန့ၣ်ယယံာ်န့ၣ်လၢအဝဲသ့ၣ်ကမၤဝဲဒၣ်လၢ ပှၤကညီလၢထီၣ်ပှၢ် သီတဂၤလၢ်လၢ်န့ၣ် ကဘၣ်လဲၤမံဆိလီၤ ဝံၤမ့ၢ်ဝဲလဲၤဟံးမၤလၢၤဝဲကန့ၢ်အီၤ, နအိၣ်ခိးကွၢ်ပၠး, အဝဲသ့ၣ်တၢ်သိၣ်တၢ်သီန့ၣ်, အဝဲသ့ၣ်တၢ်သိၣ်တၢ်သီန့ၣ် အကလဲၤတုၤလၢတကဲန့ၣ်ညါ နအိၣ်ခိးကွၢ် ဝံၤန့ၣ် ပှၤဒံၣ်ပှၤဖိန့ၣ်လဲၤကိးန့ၣ်, ပှၤမိၢ်န့ၣ်အမုၣ်ကမဲ, ပှၤဖိန့ၣ်အပိာ်မုၣ်အိၣ်တဂၤလီၤ ကိးန့ၣ်, ကိးန့ၣ်ဝံၤန့ၣ်က့ၤပာ် လၢအဝဲသ့ၣ်သုးရ့ၣ်ကီၢ်ရ့ၣ်န့ၣ် လဲၤမၤမနုၤလဲၣ်, လဲၤဘိလီၤန့ၢ်ပှၤသ့ မ့ၢ်တလဲၤဘိလီၤန့ၢ်ပှၤသ့ဘၣ်န့ၣ် လဲၤစံၣ်န့ၢ်ပှၤဖိပှၤမါနံၣ်ဆ့, တၢ်န့ၣ်တၢ်ပၢဆှၢဧါ. ဝံၤန့ၣ်လၢသုးက့ခံန့ၣ်မး, သုးရ့ၣ်ခိၣ်တဂၤန့ၣ်မး, ကဖီၣ်ဆူၣ်ဝဲဒၣ်ဖိသၣ်မုၣ်န့ၣ် ဖီၣ်ဆူၣ်ပာ်ဖိသၣ်ဒီဒူၣ်လံ. ဂ့ၤလၢဖိသၣ်မုၣ်န့ၣ် တဲဖျါထီၣ်မးလီၤ. ဟ့ၣ်ဝဲဒၣ်တၢ်ကမၣ်တနံၣ်လၢ ဖျိးဝဲဒၣ်အလီၢ်အလၤ, ယကတဲသုတၢ်ဂ့ၢ်စံးန့ၣ် ကဲထီၣ်သးလၢသုးက့ကိးဘ့ၣ်ဒဲး, တၢ်လီၢ်ကိးတီၤဒဲးလီၤ. အဝဲသ့ၣ်တတဲပှၤကညီဘၣ်န့ၣ်မး, အတမ့ၢ်တၢ်လီၤကမၢကမၣ်ဘၣ်ဒ့ဖိ ဘၣ်မတၤဒုအဃိသးလၢဘၣ်တဲပယီၤလဲၣ်. နကလဲၤလၢကီၢ်ပယီၤကီၢ်ဆၢဖိဒီး ကီၢ်ပယီၤန့ၣ် the first priority language, the first language အဝဲသ့ၣ်ပာ်ကဲလၢပယီၤဒီး အဝဲသ့ၣ်တဲဝဲပယီၤကျိာ်န့ၣ် အတလီၤကမၢကမၣ်ဘၣ်. ကလဲၤကီၢ်ဆၢဖိဒ်နဘၣ်တဲပယီၤကျိာ်, နကလဲၤမၤလၢန Karen language လၢ first language, ပှၤကထူတံၢ်နၤ, ပှၤတအဲၣ်ဘၣ်. ပှၤတဒူၣ်န့ၣ်ထွံၣ်လီၤ. ပိာ်ဝဲခံလီၤ. ကမၤလၢကစၢ် က create တၢ်လၢကစၢ်တအိၣ်ဘၣ်. နဝါ ဝံၤန့ၣ်လဲၤကွၢ်နုာ်အဖိလၢ 8 နံၣ် 9 နံၣ်န့ၣ်, မၤမတၤဒ်လဲၣ်, မ့ၢ်အလဲၤကွၢ်ကျိ, မ့ၢ်အလဲၤကွၢ်န့ၣ်မဲာ်တလဲး, တၢ်န့ၣ်တၢ်ပၢၢ်ဆၢဧါ. ပဟဲကိးလၢသးနံၣ်တပှဲၤနာ်က့ တမ့ၢ်လၢပလဲၤပာ်လၢသုးကျါဘၣ်, ပပာ်ဝဲလၢပၢၤကီၢ်ဂၢၤကီၢ်, 8 နံၣ် 9 နံၣ် ပှၤအိၣ်လၢပှၤမိၢ်ပှၤပၢ်သ့ဧါ. ဆိကမိၣ်ပျးမး. အအံၤနတဲယသ့ဝဲတူၢ်လိာ်ဝဲသ့ဘၣ်, အဘၣ်လဲၣ်, တၢ်မ့ၢ်တၢ်တီ. ဝံၤန့ၣ်လဲၤလီၤလၢပှၤသဝီတဖျၢၣ်တဖျၢၣ်န့ၣ်, ကဲလၢသုး, လဲၤလီၤလၢကမျၢၢ်သဝီပူၤလီၤ. ပယီၤတဒူတအိၣ်ဘၣ်. ဘၣ်လဲၤကၠီၤလၢကျိ, အဘၣ်လီၤ. သးခိၣ်လၢကမျၢၢ်ကတီၢ်သံအဝဲသ့ၣ်, နကဲထီၣ်သုးဒီတဖုညါဒီး, နက့ၤပျံၤတၢ်နကမျၢၢ်န့ၣ်, မ့ၢ်နမၤကမၣ်ကမျၢၢ်ဃါဃ့ဧါသုး. လၢသုးက့တၢန့ၣ်သ့ကစၢ်န့ၣ်, ဆါသ့တန့ၢ်ဘၣ် တဲဝဲဒၣ်, မၢပှၤပ့ၤသ့ကစၢ်ခဲလၢာ်, ပှၤပ့ၤသ့စဲးန့ၣ် တသီမးတအိၣ်ဒံးဘၣ်. မုၢ်ဟါလီၤ မတၤလဲၤဃုပှ့ၤအီၣ်သ့လီၤ. အိၣ်ဝဲဒၣ်ပှၤပ့ၤသ့စဲး ပှၤပ့ၤသ့ကစဲးကစၢ်တဒူၣ်န့ၣ် ပှၤတဆါဘၣ်, ပှၤတဲလၢလၢ, ဒီးသုမၢပပ့ၤစဲးဒီး ပပ့ၤဝဲ, ပှၤတဆါဘၣ်, သူၣ်ဂဲၤဘၣ်, အန့ၣ်သုးက့တၢတၢ်အိၣ်မူ, ဖဲလဲၣ်သုတၢ်ပၢတၢ်ပြး, ဖဲလဲၣ်တၢ်သိၣ်တၢ်သီ ဝံၤန့ၣ်ဟဲဂီၤထီၣ်ခီၣ်သၣ်ခံတဂၤန့ၣ်, ပဝဲဒၣ်ပခၢၣ်ပနၢ်န့ၣ်မ့ၢ် အမၤလၢအဂ့ၤကစၢ်လီၤ. နနံၣ်နခီၣ်ထံး နလီၢ်ခံမးနကွၢ်လီၤတဖျါဘၣ်. ခိၣ်နၢ်လၢတဟ့ၣ်လီၤကမျၢၢ်ထံဖိကီၢ်ဖိ အဝဲဒၣ် voice ဘၣ်န့ၣ် dictatorship ခိၣ်နၢ်လီၤ. အတမ့ၢ်ခိၣ်နၢ်လၢလၢ အဝဲဒၣ် အကမၤလဲၤထီၣ်လဲၤထီတၢ်ဘၣ်. ခိၣ်နၢ်လၢအနၢ်ဘျီၣ်အီၤတဒူၣ်န့ၣ် အတအဲၣ်ဒိးကနၣ်ကမျၢၢ်တဲတၢ်ဘၣ်. ယမ့ၢ်တဲန့ၣ်မၤ, သုတဲန့ၣ်သုထီဒါယၤ ပာ်လၢဆၢတိပူၤန့ၣ် သုသ့ၣ်ညါ, မတၤဒုခိၣ်နၢ်လဲၣ်တၢ်န့ၣ်, တၢ်ဂ့ၢ်ဝဲန့ၣ်လီၤ ယအဲၣ်ဒိးတဲသုန့ၣ်. အအံၤန့ၣ်တဲဒၣ်ယဲအံၤ, စကဲမူတဲဟးဂီၤတၢ်, တၢ်မ့ၢ်တၢ်တီပှၤတူၢ်တန့ၢ်ဘၣ် ယတဲသု. အအံၤပှၤသုးဖိဘၣ်ဒိဘၣ်ထံးလဲၤဆၢလၢကံၢ်မဲ, မဲၢ်စီး, မ့ၢ်ဧါ, က့ယဲၢ်ပီၢ်ထ့ထွဲခံ ကၠီၤနဒါမ့ၢ်ဘၣ်တူၢ်တၢ်ကမၣ်န့ၣ် န KNU ခိၣ်နၢ်တဒူၣ်န့ၣ် ဘၣ်က့ၤတူၢ်ကိးဂၤဒဲး. ကၠီၤနဒါန့ၣ် တမၤကမၣ်ထံဖိကီၢ်ဖိကမျၢၢ်နီတဂၤဘၣ်. နခိၣ်နၢ်န့ၣ် ဘၣ်အၢသံလၢာ်လံနဟါ, နခိၣ်နၢ်န့ၣ်ကဲထီၣ်ထီ, လၢလဲၤခိၣ်န့ၣ် မၤကဆှဲကဆှီသး, ဝံၤလီၤန့ၣ်က့ၤအိၣ်ဘျီလီၤလီၤ, ထီမျိုး ဝဲဒၣ်ပတဲ အအံၤလၢလၢအမၤတၢ်မ့ၢ်တၢ်တီတဒူၣ်န့ၣ် ပတဲဒၣ်ကနၣ်မုာ်, လၢအဟုၣ်တၢ်ဘျၣ်တၢ်တဒူၣ်န့ၣ် အကနၣ်တမုာ်ဘၣ် ပတဲဒၣ်. ဘၣ်လဲၣ်, ကစဲးဟုၣ်အီၤဒီးကီကီ, မ့ၢ်တစဲးဟုၣ်ဘၣ်အီၤဒီး တအီၣ်ဘၣ်ဘၣ်, အတၢ်အိၣ်မူ အအံၤ, အဝဲသ့ၣ်တၢ်လီၢ်တၢ်ကျဲ ပယီၤဟဲထီၣ်န့ၢ်ကဒါလၢာ်လံ. နဝၤ, န PDF ဖိသ့ၣ်တဖၣ်န့ၣ် အိၣ်လၢသဝီပူၤ, ဝံၤန့ၣ် ပယီၤဟဲစၢၤလီၤကျိဖးဒိၣ်, ဘၣ်ထံးမတဂၤလီၤ, ဘၣ်ထံးပှၤကမျၢၢ်, တၢ်ဒုးမတၤဒ်လဲၣ်, အပှၤကလုာ်ကပူၤဖျဲးထီၣ်ထံလဲၣ်, အတၢ်သံလၢာ်လီၤ. ကဆှၢပှၤကလုာ်လၢတၢ်အုၣ်က့ၤခီၣ်က့ၤလၢလွံၢ်ဖျၢၣ်တထး နဝၤ နကဆှၢနပှၤကလုာ်လၢတၢ်သဘျ့ဒီး, ကနၣ်လၢနအီၣ်ခီကိးတၢ်အခိၣ်အသွဲန့ၣ်, ဟ့ၣ်နၤတန့ၢ်အဘၣ်ဟ့ၣ်န့ၢ်ဆူၣ်, တအီၣ်ဘၣ်အီဘၣ်သံလၢာ် တၢ်ခိၣ်တၢ်သွဲညါတမ့ၢ်လၢၤလၢ တဆံးဆံးဖိဧါ, ပှၤကညီလဲၤမၤလၢ Malaysia မးန့ၣ် အမိၢ်အပၢ်အိၣ်တ့ၢ်လၢ သုးက့ပူၤန့ၣ်, အဖိလဲၤလၢ Malaysia အဃိန့ၣ် ဘၣ်ဟ့ၣ်ဒံး အဖိတဂၤန့ၣ် အကိးန့ၣ် နဆိကမိၣ်ဝဲ သုဆိကမိၣ်န့ၣ် ပှၤဟဲမၤလၢထံချၢကီၢ်ချၢနာ်က့, ပှၤဟဲမၤဝဲတၢ်မၤဘီၣ်န့ၣ်, ပှၤမိၢ်မ့ၢ်တဆိက့ဝဲ ပၢ်ဆိက့ဝဲ ပၢ်မ့ၢ်ဆိက့ဝဲ အပုၢ်အဝဲၢ် အပုၢ်အဝဲၢ်ထီၣ်ကၠိဒီးက့, ဖဲန့ၣ်ယ့ၢ်ပူၤန့ၣ်, ပှၤဘၣ်ဟ့ၣ်ဒီးပှၤကိးဒံး, မတၤဒ်လဲၣ်, ပှၤကညီအခိၣ်အသွဲအိၣ်ပၠးဒံး ဖဲန့ၣ် ဒီသဒၢကမျၢၢ်တန့ၢ်နီတမံၤဘၣ်, ဆ့ၣ်နီၤဃ့တၢ်ခိတၢ်သွဲလဲၣ်လဲၣ်, မတၤဒ်လဲၣ်, ပှၤဟ့ၣ်ပၠးလၢပှၤဖိ, ဘၣ်ဟ့ၣ်ပၠးလၢတၢ်ခိတၢ်သွဲ, ပှၤဃုဖံးအီၣ်မၤအီၣ်တဘၣ်, မတၤဒ်လဲၣ်. ဘၣ်သးကဲခိၣ်နၢ်က့ၤအိၣ်လၢကီၢ်သူလ့ၤပူၤတဒ်သိး, စံၣ်ကဘီယူၤစံၣ်တဒ်သိး, ကဲန့ၣ်မးသးကဆး, နမၤစံၣ်တဒူၣ်, အိၣ်အ့စ့တဒူၣ် အစံးတဖံးဘၣ်ဖျၢၣ်တဲ ထံကီၢ်လၢအလဲၤထီၣ်လဲၤထီန့ၣ် သုသ့ၣ်ညါ, democracy ထံကီၢ်န့ၣ် ဘၣ်မနုၤလၢလဲၤထီၣ်လဲၤထီလဲၣ် သုသ့ၣ်ညါ. တၢ်လၢ democracy ထံကီၢ်န့ၣ် ခီဖျိလၢ ခိၣ်နၢ်န့ၣ် ဘၣ်တၢ်ဃုထၢအီၤလၢကမျၢၢ်အဃိန့ၣ် အလဲၤထီၣ်လဲၤထီ, အဘၣ်လဲၣ်, နကမျၢၢ်မ့ၢ်မၤအီၣ်မၤအီမ့ၢ်သ့, နကမျၢၢ်မ့ၢ်ဆီၣ်ထွဲနၤန့ၣ် ထံကီၢ်တဘ့ၣ်န့ၣ် လဲၤထီၣ်လဲၤထီဝဲ ဝဲန့ၣ် democracy ထံကီၢ်တမ့ၢ်, ထၢတၢ်ခိတၢ်သွဲန့ၣ် ထၢပၠးဘှဲပၠးလၢမဲာ်, ထီပၠးလၢကျိ, ဝံၤ, သုတဲသုဒုးလီၤပှီၢ်မီၤစိရိၤ, သုကစၢ်ကဲထီၣ်မီၤစိရိၤဒီး မီၤစိရိၤလီၤမၢ်ကန့ၢ်ဧါ, ဆိကမိၣ်စ့ၢ်, န့ၣ်သုတၢ်အိၣ်မူ, ဘှီ သုဆွေသုမျိုးတဒူၣ်န့ၣ် ကထီၣ်ခးသု, ပှၤကညီလၢအမျိုးမၤလၢ KNU ပူၤလၢ အဒိၣ်အထီသ့ၣ်တဖၣ်န့ၣ် ကထီၣ်ခး KNU, ထီၣ်ခးခီ, သုတလိၣ်ထီၣ်ခးယၤဘၣ်, ယတတဲလၢသုဂီၢ်ဘၣ်. နက့ၤကွၢ်စၢ်ဘၣ်, ပပှၤကညီဖိန့ၣ်, ဖှီၣ်ညါ, တၢ်တအိၣ်နီတမံၤမံၤ, န့ၢ်စ့တဘၣ်ဘၣ်ဘၣ်စူၤအါလၢဘၣ်ဟ့ၣ်တၢ်ခိတၢ်သွဲ, န့ၢ်စ့စ့ခံဘၣ်ဘၣ်ဘၣ်စူၤအါလၢတၢ်ခိတၢ်သွဲ, ကစၢ်အီၣ်မးတဘူၣ်ဘၣ်. မနုၤလဲၣ် ယမ့ၢ်နၢ်ဟူ, ခိၣ်နၢ်တ့ထီၣ်န့ၢ်ဝဲဒၣ်, အဝဲဒၣ်ခိၣ်နၢ်, အဝဲဟလၢ, ယိၤ, ဟဲမၤထီၣ်တၢ်ကိးမံၤနံၤတဖျၢၣ်, လၢကညီကီၢ်ပူၤ, ဒီးပှၤကညီဖိသ့ၣ်တဖၣ်န့ၣ် လဲၤမၤဘၣ်လုၢ်လီၤဘၣ်သးသမူဒုး, မ့မ့ၢ်နၢ်ဟူတဘျီဘျီဒီးကမ့ၢ်ဝဲအံၤ, ဝဲအံၤမ့ၢ်ဝဲလဲၣ် နၢ်ဟူကနဲၣ်ဃ့တၢ်ခိတၢ်သွဲဝံၤ ဟးမၤလီၤမၢ် ကမျၢၢ်တၢ်ဖံးအီၣ်မၤအီၣ်လီၤလဲၣ်လဲၣ်. ကမျၢၢ်ထံဖိကီၢ်ဖိတဲပၠး, ပခိၣ်ပနၢ်န့ၣ် အၢနမးမ့ၢ်အီၤလဲၣ်ဒံး, အခီပညီန့ၣ်မး, ကမျၢၢ်တမုၢ်လၢ်တၢ်နီတမံၤဘၣ်လၢသုအိၣ်န့ၣ်, မၤလၢတဂ့ၤသုတၢ်ပၢၢ်ဆၢန့ၣ်, အဘျုးအဖှိၣ်တအိၣ်ဘၣ်, ကဲဘျုးလၢကမျၢၢ်ဂီၢ်နီတမံၤဘၣ်. သုအီၣ်ယုၢ်တံၢ်အီၣ်သးဒီးလီၤကမျၢၢ် အကပၢၤထံကဝါထံလၢ အဝဲသ့ၣ်ဘၣ်မၤလၢမုၢ်ဂီၤအီၣ်လၢမုၢ်ဟါန့ၣ်, အံၤပှၤမ့ၢ်တဲကနၣ်တမုာ်ဘၣ်, ကနၣ်တမုာ်အသံဝဲ ဒီးတၢ်ဂ့ၢ်ဝဲန့ၣ်မး ကလဲၤလၢကီၢ်ဆၢဖှိၣ်ဒီး လဲၤပာ်ဖှိၣ်ထီၣ်သးလၢကီၢ်ဆၢဖှိၣ် ကီၢ်မိၢ်ပှၢ်မး, လဲၤခးလၢကီၢ်မိၢ်ပှၢ် အပျုၢ်ဂဲၤ အဘၣ်လဲၣ်, ပှၤကညီတၢ်တိာ်တၢ်မိၣ်န့ၢ်သးလီလၢလၢ အကမၤလီၤမၢ်အပှၤကလုာ်တီတီန့ၣ် တခူၣ်ထဲသိးတၢ်မဒီးဒီး ပျးပူပီလဲၣ်, တိုက်စရာမလိုဘူးလေ။ ဘာတွေကိုတိုက်နေတာလဲမသိ။ ကဲသိး KTLA လဲၣ် KNLA ခးလိာ်သးလၢသုးက့လွံၢ်န့ၣ် အတမ့ၢ်တၢ်တခါလၢအလီၤကမၢကမၣ်ဘၣ်. အဘၣ်လဲၣ်, ကျဲတၢ်ထံၣ်တဒ်သိးဘၣ်. ဝဲတဒူၣ်ကလဲၤလၢကီၢ်ဆၢဖှိၣ် ဝဲတဒူၣ်ကလဲၤလၢတၢ်ထံၣ်သဘျ့ကီၢ်သဘျ့. အဃိန့ၣ် မုၢ်တနံၤန့ၣ် ကဘၣ်က့ၤခးလိာ်သးန့ၣ်လီၤတံၢ်လီၤ. လၢကီၢ်ဆၢဖှိၣ်ဒ်သိးကီၢ်ဆၢဖှိၣ်ခးလိာ်သးအံၤယဲၢ်, လၢအဘၣ်စၢၤန့ၣ် ကမျၢၢ်သံကလၢာ်လဲၣ်. ဘၣ်ကီဘၣ်ခဲပၠး. ယဆိကမိၣ်သးန့ၣ်မ့ၢ် ယတၢ်အိၣ်မူလၢအပူၤကွံာ်တနံၣ်ခံနံၣ် ယတဲတၢ်ကစီၣ်န့ၣ် တဘၣ်သးတဲလၢၤဘၣ်. ယကအိၣ်မူဂ့ၤဒီး ဘၣ်ဆၣ်သနာ်က့န့ၣ် ပှၤတဒူၣ်အံၤဒ့ယံာ်ဒ့အၢထီၣ်လီၤဒီး ယသ့ၣ်ညါဃုာ်လၢနပၢ်ဒံး, နဝၤ အဃိန့ၣ် ထါညါယအဲၣ်ဒိးဟဲတဲဘၣ်ကမျၢၢ်ထံဖိကီၢ်ဖိန့ၣ် ရှင်းရှင်းဖိလီၤ. သုးက့လွံၢ်တၢ်ဂ့ၢ်န့ၣ် မ့ၢ်တၢ်နီတမံၤဘၣ်. အဝဲသ့ၣ်ကမၤအီၣ်ဝဲဒၣ်စံးဘှါယ့ ကဲသိးဒီးလၢလဲၤခးဝဲဒၣ်သုးခိၣ်အဲၣ်ခွံအတၢ်လီၢ်တတီၤတတီၤန့ၣ် သၢလၢအတီၢ်ပူၤ တရူးဟဲမၤလံ, Russia ဟဲမၤလံ, သုးခိၣ်အဲၣ်ခွံတၢ်လီၢ်နာ်က့ ခီဖျိလၢမူကျိၤဝဲၤကွာ်အဃိန့ၣ် ဟးလူၤခးဝဲလီၤ. အတဘၣ်ဆၢထီၣ်သးလၢအတၢ်မၤသကိးလၢပယီၤ, အတဘၣ်ဆၢထီၣ်သးလၢအတၢ်ဆှၢပယီၤနီတမံၤဘၣ်. ဝံၤဘျီဒ်န့ၣ် နသုကီၢ်ဆၢဖှိၣ်န့ၣ် တခူၣ်ထဲသိးတၢ်မၤဒီးတဒူၣ်န့ၣ် ခးကဒါအကီၢ်မိၢ်ပှၢ်အဃိန့ၣ် သုအိၣ်လၢတၢ်ဘၣ်စၢၤ သုဟ့ၣ်လီၤပၠးသုဖိ, သုကစၢ်စံၣ်ပၠးပယီၤ, သုဟံၣ်သုဃိဟးဂီၤပၠး. အဝဲန့ၣ် သုက့ၤပဲာ်ထံနီၤဖးကဒါက့ၤ, မ့ၢ်တၢ်ဖံးတၢ်မၤဝဲအံၤန့ၣ် လၢသုဂီၢ်မ့ၢ် လၢပယီၤအဂီၢ်လဲၣ်, မ့ၢ်ဧါ. အဃိန့ၣ် နၤလၢအဂ့ၤကိးဂၤဒဲး, ဂီၤလၢအဂ့ၤကိးဂၤဒဲး, ယွၤကဆိၣ်ဂ့ၤနသုကိးဂၤဒဲး.